အိၣ်ဆူၣ်အိၣ်ချ့ တံၤသကိးမုၣ်ခွါသ့ၣ်ကိးဂၤဒဲး, တနံၤညါအံၤ ပကလဲၤကနၣ်ကဒီးဝဲဒၣ်ပူဖိလၢသီတယုၢ်န့ၣ်လီၤ. ပူဖိတယုၢ်ဒုး ဘၣ်ဃးဝဲဒၣ်ဒီး ဖိၣ်ဃဲတဂၤ အဲၣ်ဘၣ်ဝဲဒၣ် သထ့ဖိမုၣ်တဂၤန့ၣ်လီၤနီၤ. ဒီးလၢခံကတၢၢ်တၢ်ဂ့ၢ်တၢ်ကျိၤတခါအံၤ ကမၤသးဒ်လဲၣ်, ကကဲထီၣ်သးဒ်လဲၣ်န့ၣ် ဖဲအံၤပကလဲၤကနၣ်သကိး, ဒီးတချုးလၢ ပလဲၤကနၣ်ဝဲဒၣ်ပူဖိတယုၢ်ဒံးဘၣ်အခါန့ၣ်, တၢ်ပ့ၤနီၣ်ဟ့ၣ်ဂံၢ်ဘါယၤ တဂၤတlike, တဂၤတshare, တဂၤတcommentဘၣ်ဆိနီၤ. တၢ်စံးဝဲဒၣ်တဘျီ လၢသဝီဖိတဖျၢၣ်အကပၤ အိၣ်ဝဲဒၣ်ဒီးစံာ်ပျီဖးလဲၢ်တဘ့ၣ်န့ၣ်လီၤနီၤ. ဒီးလၢစံာ်ပျီဖးလဲၢ်တဘ့ၣ်အံၤအကပၤန့ၣ်, ဖဲန့ၣ်အိၣ်ဝဲဒၣ်ဒီးဒဲဆံးဆံးဖိတဖျၢၣ်န့ၣ်လီၤ. ဒီးဒဲဆံးဆံးဖိတဖျၢၣ်အံၤဒုးကဲဝဲဒၣ် ဖိၣ်ဃဲအဒဲန့ၣ်လီၤနီၤ. ဖိၣ်ဃဲန့ၣ်စးထီၣ်လၢ အနီၢ်ဆံးခါအိၣ်ဖျဲၣ်လီၤဒီး အခီၣ်ဒ့န့ၣ်တဂ့ၤဘၣ်အဃိန့ၣ်နီၤ, ဖဲအဝဲမ့ၢ်ဟးအခါန့ၣ် ဘၣ်ဟးဝဲဒၣ်တကျဲကျဲ တကျဲကျဲန့ၣ်လီၤနီၤ. ဒီးခဲအံၤအသးနံၣ်အိၣ်ဝဲဒၣ် 25 နံၣ်လံ. လၢတၢ်အိၣ်မူပူၤန့ၣ် တၢ်တအိၣ်ဝဲဒၣ်နီတမံၤဘၣ်န့ၣ်လီၤနီၤ. ဒီးအပၢ်န့ၣ် သံသဒၣ်ကွံာ်အီၤလၢအနီၢ်ဆံးခါ, ဒီးမ့မ့ၢ်လၢအမိၢ်ဒုးခဲအံၤအသးပှၢ်ဝဲဒၣ်ဖးဒိၣ်လံန့ၣ်လီၤနီၤ. အဃိန့ၣ်လၢ ဒဲဆံးဆံးဖိတဖျၢၣ်န့ၣ်အပူၤန့ၣ် အဝဲအိၣ်ဝဲဒၣ်ဒီးအမိၢ်ခံဂၤန့ၣ်လီၤ. သနာ်က့ ဖိၣ်ဃဲန့ၣ် အဝဲအိၣ်ဝဲဒၣ်ဒီးအကျီၢ်ဖိခံဒုနၤဧၢ, ကဲဝဲဒၣ်အမိၢ်တဒု အဖါတဒုန့ၣ်လီၤနီၤ. ဒီးဖိၣ်ဃဲန့ၣ်အဲၣ်ဝဲဒၣ်အကျီၢ်ဖိခံဒုအံၤဒိၣ်မးန့ၣ်လီၤ. ဒီးအဝဲလၢတနံၤဒီးတနံၤန့ၣ် ကလဲၤကိးန့ၢ်ဝဲဒၣ်နီၣ်ဒီးဒုးအီၣ်ဝဲဒၣ်ကွၢ်ထွဲဝဲဒၣ်ဂ့ၤမး, လီၤဂာ်ဝဲဒၣ်ဒ်သိးကျီၢ်ခံဒုအံၤန့ၣ် ကဲဝဲဒၣ် အဒီပုၢ်ဝဲၢ် နီၢ်ကီၢ်အသိးန့ၣ်လီၤနီၤ. ဘၣ်ဆၣ်ဒီး တဘျီလၢ်လၢ်ဖဲဖိၣ်ဃဲမ့ၢ်လဲၤဝဲဒၣ်လၢသဝီပူၤအခါန့ၣ်နီၤ, ဖဲန့ၣ်အခါပှၤသဝီဖိသ့ၣ်တဖၣ်န့ၣ် ကတဲဆါအီၤဒီး ကတဲဆဲးအီၤန့ၣ်လီၤ. ဘၣ်မနုၤဃိလဲၣ်န့ၣ်, ဖိၣ်ဃဲန့ၣ်ခီဖျိလၢအခီၣ်ဒ့တဂ့ၤဘၣ်အဃိန့ၣ်, ဖဲအဝဲမ့ၢ်ဟးအခါန့ၣ်နီၤ, ကဟးဝဲဒၣ်တကျဲကျဲတကျဲကျဲဒီး ပှၤသဝီဖိသ့ၣ်တဖၣ်န့ၣ်န့ၣ်နီၤ, ထံၣ်အီၤဒီးနံၤဘၣ်အီၤဒီးတဲဆဲးအီၤလၢအီၤန့ၣ်ကဲဝဲဒၣ် ကၠီတကျဲခီၣ်ဒီး အဝဲသ့ၣ်ကိးလိာ်ကွဲန့ၢ်ဝဲဒၣ်အမံၤလၢ တကျဲခီၣ်တကျဲခီၣ်န့ၣ်လီၤနီၤ. အဃိန့ၣ်လၢသဝီပူၤ ပှၤမ့ၢ်သံကွၢ်ဝဲဒၣ်တကျဲခီၣ်န့ၣ်ကဲမတဂၤလဲၣ်န့ၣ်နီၤ, ပှၤကိးဂၤဒဲးသ့ၣ်ညါဝဲဒၣ်န့ၣ်လီၤ. ကဲဝဲဒၣ်ဖိၣ်ဃဲန့ၣ်လီၤ. သနာ်က့မ့မ့ၢ်လၢအမံၤနီၢ်ကီၢ်န့ၣ် မတဂၤမးတသ့ၣ်ညါဘၣ်န့ၣ်လီၤ. ပှၤအိၣ်ဝဲဒၣ်ထဲတဂၤလၢ ကိးဝဲဒၣ်ဖိၣ်ဃဲလၢဖိၣ်ဃဲဒီးသ့ၣ်ညါဝဲဒၣ်အမံၤနီၢ်ကီၢ်န့ၣ် ကဲဝဲဒၣ်ဖိၣ်ဃဲအမိၢ်သးဘိန့ၣ်လီၤ. ဘၣ်ဆၣ်ဒီး တုၤဒၣ်လဲာ် ပှၤသဝီဖိသ့ၣ်တဖၣ်အံၤ ကတဲဆဲးဝဲဒၣ်ဖိၣ်ဃဲမ့ၢ်ဂ့ၤ, ကတဲဆါဝဲဒၣ်ဖိၣ်ဃဲမ့ၢ်ဂ့ၤ, မ့တမ့ၢ်ဘၣ်တခီ ကကိးဝဲဒၣ် ဖိၣ်ဃဲလၢတကျဲခီၣ်သနာ်က့ ဖိၣ်ဃဲန့ၣ် တသူၣ်ထီၣ်သးထီၣ်ဒီးတသူၣ်ဟ့သးဟ့အဝဲသ့ၣ်နီတဘျီဘၣ်န့ၣ်လီၤနီၤ. မ့မ့ၢ်တခီဝဲကစိလီၤခိၣ်ဒီးကလဲၤဝဲဒၣ် တၢ်လီၢ်လၢအဲၣ်ဒိးလဲၤ တၢ်ဖံးတၢ်မၤလၢအဲၣ်ဒိးမၤန့ၣ်လီၤနီၤ. တကနၣ်ဃုာ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ် အတၢ်စံးတၢ်ကတိၤဘၣ်. ဒီးမ့မ့ၢ်လၢအမိၢ်ဒုန့ၣ် အဲၣ်ဝဲဒၣ်ဖိခွါသးဘိဒၣ်ဒိၣ်မးန့ၣ်လီၤ. တဘျီလၢ်လၢ်ဖဲပှၤသဝီဖိသ့ၣ်တဖၣ်အံၤ မ့ၢ်တဲဆါဝဲဒၣ်အဖိခွါ ဒီးမ့ၢ်ကိးဝဲဒၣ်တကျဲခီၣ်သနာ်က့န့ၣ် မိၢ်စ့ၢ်ကီးတသူၣ်ဟ့သးဟ့ဝဲဒၣ် ပှၤသဝီဖိသ့ၣ်တဖၣ်အံၤဘၣ်. မ့မ့ၢ်တခီအမိၢ်န့ၣ်ကတဲဝဲဒၣ်ဖိၣ်ဃဲန့ၣ်လီၤ. ဖိခွါသးဘိဧၢ, တလိၣ်ပာ်ဒ့ၣ်ပာ်ကမၣ်အဝဲသ့ၣ်တဂ့ၤ, ဒီးတလိၣ်သူၣ်ထီၣ်သးဖျိးအဝဲသ့ၣ်ဒီးတလိၣ်သူၣ်ဟ့သးဟ့အဝဲသ့ၣ်တဂ့ၤ. ပတၢ်အိၣ်မူန့ၣ် ပကဲဝဲဒၣ်ပှၤဖှီၣ်ဖိယာ်ဖိအဃိန့ၣ် ပှၤကတဲဝဲဒ်လဲၣ်အံၤဒ်လဲၣ်ဂ့ၤ, ပမ့ၢ်တက့ၤတဲဆၢဝဲသ့ၣ်ဘၣ်န့ၣ် ကဲဝဲဒၣ်တၢ်တမံၤလၢအဂ့ၤကတၢၢ်န့ၣ်လီၤနီၤ. ဖိၣ်ဃဲန့ၣ်ကတိၢ်နီၣ်ဝဲဒၣ် အမိၢ်အတၢ်စံးတၢ်ကတိၤသ့ၣ်တဖၣ်အံၤထီဘိန့ၣ်လီၤနီၤ. ဒီးမ့မ့ၢ်လၢအကျီၢ်ဖိခံဒုန့ၣ်ဒီး ဖိၣ်ဃဲန့ၣ်လုၢ်ဒိၣ်ထီၣ်ဝဲဒၣ်ဒိၣ်ထီၣ်လံနီၤ, ဒိၣ်ထီၣ်ကယီကယီန့ၣ်လီၤ. ဒီးဖဲအံၤဖိၣ်ဃဲန့ၣ် ခီဖျိလၢအဝဲ ဖံးတၢ်မၤတၢ်တအါယၤဘၣ်အဃိန့ၣ်နီၤ, ကလဲၤကဲန့ၢ်ဝဲဒၣ် ပှၤသဝီဖိသ့ၣ်တဖၣ်န့ၣ်အပျဲၢ်အဘီၣ်, ကလဲၤသူၣ်ဝဲဒၣ်ဘုသူၣ်ဝဲဒၣ်ဟု, ဒီးကလဲၤဒ့ၣ်န့ၢ်ဝဲဒၣ်ထံ ကလဲၤမၤစၢၤဝဲသ့ၣ်လၢကလဲၤမၤဝဲဒၣ်တၢ်ငါအဂီၢ် တမ့ၢ်တၢ်လၢညီဘၣ်နီၤ. ကန့ၣ်သ့ၣ်ညါလီၤအသးန့ၣ်လီၤ. ဒီးလၢတနံၤဒီးတနံၤ ဒ်သိးဒီးအီဒီးအမိၢ်န့ၣ် ကအီၣ်ဘၣ်ဝဲဒၣ်အဂီၢ်န့ၣ်နီၤ, ဖိၣ်ဃဲန့ၣ်ဘၣ်လဲၤဝဲဒၣ်လၢပှၢ်ပူၤ လဲၤဃုအီၣ်တၢ်မုၢ်တၢ်ဘိတၢ်ဒီးတၢ်လၣ်, တခီတဘျီန့ၣ်နီၤ, လဲၤဃုအီၣ်ဝဲဒၣ်ဒ့ၣ်ဖိညၣ်ဖိလၢစံာ်ပျီပူၤဒီးဟးက့ၤဖီစၢၤဝဲဒၣ်အမိၢ်န့ၣ်လီၤ. ဒီးမ့မ့ၢ်လၢအမိၢ်ဒီး မၤစၢၤဝဲဒၣ်အဖိခွါဖိၣ်ဃဲတဂၤတသ့ဒၣ်နီတမံၤဘၣ်န့ၣ်လီၤ. ထဲတမံၤလၢအမၤစၢၤဝဲဒၣ် ဖိခွါဖိၣ်ဃဲတဂၤအံၤသ့န့ၣ်နီၤ, ဟ့ၣ်ဂံၢ်ဟ့ၣ်ဘါအီၤ. ဒီးပျဲတုၤအဖိခွါတဂၤလဲၤကွၢ်ဝဲဒၣ်ကျီၢ်ဖိခံဒုအံၤ မ့ၢ်ဟဲက့ၤလၢဟံၣ်ဒီး အဆ့ကူဆ့ကၤမ့ၢ်ဘၣ်အၢဒီး အဝဲဆှုၣ်န့ၢ်ဝဲဒၣ်ဒုးကးထီၣ်ဝဲဒၣ်လီၢ်လီၤန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ဖိၣ်ဃဲန့ၣ်နီၤ ကျိၣ်စ့လၢကပှ့ၤဝဲဒၣ်ဆ့ကၤလၢသီန့ၣ်တအိၣ်စ့ၢ်ကီးဘၣ်န့ၣ်လီၤ. ဘၣ်တနံၤ ပျဲတုၤဖိၣ်ဃဲ အကျီၢ်မိၢ်ဒီးအကျီၢ်ဖါခံဒုအံၤဒိၣ်ထီၣ်ထံဃီန့ၣ်နီၤ, ဖဲန့ၣ်အခါအကျီၢ်မိၢ်တဒုအံၤဒၢထီၣ်ဒီးအဖိအိၣ်လီၤဝဲဒၣ်ခံဒုန့ၣ်လီၤ. ဖဲန့ၣ်ဖိၣ်ဃဲန့ၣ်ဆိကမိၣ်ထံတၢ်န့ၣ်လီၤနီၤ. ယတၢ်အိၣ်မူပူၤ ယခီၣ်ဒ့လၢအထွဲတပၤအံၤတဂ့ၤဘၣ်, ဒီးယဖံးတၢ်မၤတၢ်သ့ၣ်တအါယၤယဲဘၣ်, ယတလီၤဂာ်ဝဲဒၣ်ဒ်သိးပှၤဂုၤပှၤဂၤဘၣ်အဃိန့ၣ် ယကဘၣ်မၤတၢ်မနုၤလဲၣ်. ဖဲန့ၣ်အဝဲက့ၤဆိကမိၣ်လီၤဝဲဒၣ်အကစၢ်အသးန့ၣ်လီၤနီၤ. ဒီးပျဲတုၤအဝဲဆိကမိၣ်ဒီးကွၢ်လီၤဝဲဒၣ်လၢ အကျီၢ်မိၢ်ဒီးအကျီၢ်ဖါဒီးအကျီၢ်ဖိဆံးဖိခံဒုန့ၣ်ခါန့ၣ်နီၤ, အနီၢ်ကစၢ်န့ၣ်နီၤ ဆိကမိၣ်ဒၣ်အါ တၢ်မၤတခိၣ်အံၤ ယကဘၣ်မၤယကလဲၣ်. တဘျီညါအံၤ အဝဲသ့ၣ်ညါဝဲဒၣ်လံနၤဧၢ, တဘျီညါအံၤ ယကဘၣ်မၤကဲအံၤနၤဧၢနီၤ ဝဲတဲဝဲ, ယကဆါကျီၢ်ညၣ်န့ၣ်လီၤ. လၢသဝီပူၤပှၤလၢဆါကျီၢ်ညၣ်တအိၣ်ဒံးဘၣ်အဃိန့ၣ် ယကဆါကျီၢ်ညၣ်နီၤ. ဖဲန့ၣ်အခါ အဝဲက့ၤအီၤဝဲဒၣ်လၢအမိၢ်ဒီး အဝဲက့ၤတဲဝဲဒၣ်အမိၢ်န့ၣ်လီၤ. မိၢ်ဧၢ, ယဆိကမိၣ်ဒ်ယကမၤအီၣ်ဝဲဒၣ်စံးဘှါ ယကမၤအီၣ်ဝဲဒၣ်တၢ်ဖံးတၢ်မၤတမံၤနၤ. မ့ၢ်လၢအမိၢ်န့ၣ်ကွၢ်ထီၣ်ဝဲဒၣ်မဲာ်ဒီးတဲ, ဒီးဖိခွါဧၢ, နကမၤတၢ်မနုၤလဲၣ်. နကွၢ်တၢ်မၤန့ၣ် နခီၣ်ဒ့အီၤတဂ့ၤဘၣ် နကမၤအီၣ်စံးဘှါယဲ, ဖဲနလဲၤလၢသဝီမး ပှၤတဲဆါနၤန့ၣ်နီၤ, နကသံလီၤ, နတဲနကမၤအီၣ်လၢစံးဘှါယဲဒုးဘၣ်ကတ့ၢ်ဧါနီၤ. ဖဲန့ၣ်ဖိၣ်ဃဲတဲအီၤ, တလိၣ်ကိၢ်ရ့ၣ်မိၢ်ဧၢ, စံးဘှါယဲတခါလၢယကမၤန့ၣ်နီၤ, တမ့ၢ်ဝဲဒၣ်လၢယလဲၤမၤကိၢ်မၤဂီၤဝဲဒၣ်ပှၤဂုၤပှၤဂၤနီတဂၤဘၣ်. ယဆိကမိၣ် ယကဆါကျီၢ်ညၣ်န့ၣ်လီၤ. ဖဲန့ၣ်အမိၢ်တဲအီၤ, နကဆါကျီၢ်ညၣ်ဒီးနကမၤယါလီၤ. နကျီၢ်တအိၣ်နီတဒုခဲ နကျီၢ်အိၣ်ဝဲဒၣ်အမိၢ်ဒုအဖါဒုဒီးအဖိဆံးဖိခံဒုလီၤဒီး နကဆါယါလဲၣ်နၤ. ဒီးလိၣ်ဝဲလဲၣ်တဲဝဲ, ယကဘုၣ်အါထီၣ်ဝဲဒၣ်ကျီၢ်သ့ၣ်တဖၣ်အံၤ, ဒီးယကျီၢ်သ့ၣ်တဖၣ်အံၤမ့ၢ်အါထီၣ်ဒီး ယကဆါကျီၢ်ညၣ်န့ၣ်လီၤနီၤ. ပှၢ်ဖဲန့ၣ်တၢ်ဘၣ်န့ၣ်လၢဖိၣ်ဃဲအသးန့ၣ်, မ့ၢ်လၢအမိၢ်ဒ်ဆိကမိၣ်ကဒံဆိကမိၣ်ကဒါဒီးတဲဝဲဒၣ်, မ့မ့ၢ်ဖိခွါ, နတၢ်အံၤကဲမၤန့ၢ်ဝံၤလီၤ. အဃိန့ၣ်ဖဲအံၤ အဝဲသ့ၣ်ဒီဖိမိၢ်ခံဂၤအံၤန့ၣ် လဲၤဝဲဒၣ်လၢ ကလဲၤဆါဝဲဒၣ်ကျီၢ်ညၣ်လၢသဝီပူၤလၢစ့ပူၤဒီး ပှၤသဝီဖိသ့ၣ်တဖၣ်န့ၣ်ဒ်သိးသိးန့ၣ်လီၤနီၤ. ဒီးပျဲတုၤတၢ်ဆၢကတီၢ်သ့ၣ်တဖၣ်န့ၣ် ပူၤကွံာ်ဝဲဒၣ် တနံၣ်ခံနံၣ်ဒီး ဖိၣ်ဃဲန့ၣ်အကျီၢ်သ့ၣ်တဖၣ်န့ၣ် အါထီၣ်ဝဲဒၣ်တဘျုးဒုညါနီၤ. အဃိန့ၣ် အဝဲစးထီၣ်မၤဆါဝဲဒၣ်ကျီၢ်ညၣ်န့ၣ်လီၤ. ဒီးခီဖျိလၢအဝဲတၢ်လီၢ်တၢ်ကျဲတအိၣ်ဘၣ်အဃိန့ၣ် ဖဲအဝဲလဲၤဝဲဒၣ်လၢသဝီပူၤဒီး လဲၤဝဲနုာ်လီၤဝဲဒၣ်လၢစ့ပူၤအခါန့ၣ် အနီၢ်ကစၢ်န့ၣ်တသ့ၣ်ညါဘၣ် ကဘၣ်ဆါဝဲဒၣ်ဖဲလဲၣ်တတီၤလဲၣ်နီၤ. ဖဲန့ၣ်အခါအိၣ်ဝဲဒၣ်ဒီးပှၤကွၢ်ထွဲတၢ်ဖိတဂၤ အဝဲဟ့ၣ်ငါလီၤဝဲဒၣ် တၢ်လီၢ်တၢ်ကျဲန့ၣ်လီၤ. ပျဲတုၤထံၣ်ဝဲဒၣ်လၢဖိၣ်ဃဲဟဲလၢအအိၣ်ထံဃီန့ၣ် အဝဲစံးဝဲဒၣ်ဖိၣ်ဃဲန့ၣ်လီၤ. ဖိၣ်ဃဲဧၢ, ဒီးနဒၣ်အံၤ ယတထံၣ်နဟဲလၢစ့ပူၤနီတဘျီဒီး မ့ၢ်ညါအံၤနဟဲမ့ၢ်နလိၣ်ဘၣ်တၢ်တမံၤမံၤဝဲနီၤ စံးဝဲ. ပှၤဖဲန့ၣ်အခါ ဖိၣ်ဃဲန့ၣ်ကွၢ်ထီၣ်ဝဲဒၣ်မဲာ်ဒီးတဲဝဲ, မ့ၢ်နၤဖါတံၢ်ဧၢ, ယခဲအံၤန့ၣ် ယဆိကမိၣ်ယကဟဲဆါတၢ်လၢစ့ပူၤတဂၤအံၤ တဲဝဲ. မ့ၢ်လၢဖါတံၢ်ဒီးကွၢ်လီၤဒီး အဟါ, နတၢ်မၤတခိၣ်အံၤဘၣ်ကပ့ၢ်ဧါ, ဘၣ်မနုၤဃိလဲၣ်န့ၣ်, နကွၢ်သးမၤဒ် လၢစ့ပူၤပှၤဆါတၢ်ပှဲၤလၢာ်ကၠီလံနီၤ, နကဆါညၣ်န့ၣ် နကဆါတၢ်ဒိးတၢ်လၣ်န့ၣ်, နကဆါဝဲဒၣ်မနုၤလီၤ, တၢ်ဒိးစုဆံၣ်န့ၣ် ဝဲဆါခဲလၢာ်လံနီၤ. ဖိၣ်ဃဲတဲအီၤ တမ့ၢ်ယၤန့ၣ်ဘၣ် ဖါတံၢ်ဧၢ, ခဲခဲအံၤန့ၣ် နကွၢ်သးမၤဒ် ပှၤသဝီဖိသ့ၣ်တဖၣ်အံၤ အဆါကျီၢ်ညၣ်တအိၣ်နီတဂၤဘၣ်နီၤ. ဒီးလၢန့ၣ်တဂၤဆါကျီၢ်ညၣ်န့ၣ် အဝဲသ့ၣ်ဘၣ်လဲၤပှ့ၤဝဲဒၣ်လၢဝ့ၢ်ပူၤ, ဒီးကျီၢ်ညၣ်သ့ၣ်တဖၣ်န့ၣ် တမ့ၢ်ဝဲဒၣ်လၢအဂ့ၤအဝါထဲန့ၣ်ညါအံၤဘၣ်. ယဆိကမိၣ်ဒုး ယမ့ၢ်ဟဲဆါဝဲဒၣ်ကျီၢ်ညၣ်ဒီး ကန့ၢ်န့ၣ်လီၤ. ပှၤ လဲၤတုၤဖါတံၢ်တဂၤနၢ်ဟူဝဲဒၣ် တဲဝဲဒၣ်, မ့ၢ်န့ၣ်ဖိၣ်ဃဲ, နမ့ၢ်အဲၣ်ဒိးဟဲဆါဝဲဒၣ်ကျီၢ်ညၣ်လံန့ၣ်နီၤ, နကဘၣ်ဟ့ၣ်ယၤတၢ်လီၢ်ပှ့ၤနီၤ, ခဲယတၢ်လီၢ်အိၣ်တက့ၢ်တဲဝဲ, လၢတၢ်ကပၤန့ၣ် အဝဲနဲၣ်ကၠိဝဲဒၣ်နီၤ. နမ့ၢ်ငါတၢ်လီၢ်တခါအံၤန့ၣ် နငါသ့ ဒီးနဟဲဆါအီၤ. ပှၤဖဲန့ၣ်ဖိၣ်ဃဲသးခုရၣ် အဝဲဒိးန့ၢ်ဘၣ်ဝဲဒၣ်တၢ်လီၢ်တက့ၢ်လံနီၤ. ဖိၣ်ဃဲတဲဝဲ, တၢ်ဘျုးတဆံးဘၣ် ဖါတံၢ်ဧၢနီၤ. ဝံၤဘျီန့ၣ် အနီၢ်ကစၢ်န့ၣ် တၢ်အကျိၣ်စ့တအိၣ်နီတဘၣ်နီၤ. တဲဝဲဒၣ် မ့ၢ်လၢကျိၣ်စ့ဒုး ယဆါကျီၢ်ညၣ်မ့ၢ်န့ၣ်မး ယကဟ့ၣ်နၤန့ၣ်လီၤ. ခဲကဲယၤဒီးယမိၢ်ဒုး နသ့ၣ်ညါလီၤမ့ၢ်ဧါ, ပကျိၣ်ပစ့တအိၣ်နီတဘၣ်ဘၣ်န့ၣ်လီၤ. အဃိန့ၣ် ပငါတၢ်ပှ့ၤန့ၣ် ပဆါဝဲဒၣ်ကျီၢ်ညၣ်မ့ၢ်ဝံၤမး ဟ့ၣ်နၤကသ့ဧါ. ဖါတံၢ်ဂၤန့ၣ်တဲအီၤ, တဘၣ်နီတမံၤဘၣ်, တဘၣ်နီတမံၤဘၣ်, နဟ့ၣ်ယၤသ့လီၤ. ဖဲန့ၣ်ဝံၤ ပှၤဖိၣ်ဃဲန့ၣ်သးခုရၣ်, က့ၤဝဲဒၣ်လၢအမိၢ်ဒီးက့ၤတဲပျးဝဲဒၣ်ဝံၤနီၤ. လၢခံတနံၤ ဖဲန့ၣ်အမိၢ်န့ၣ်ကတဲာ်ကတီၤဘၣ်န့ၣ်အကျီၢ်ညၣ်နီၤ, ဖိၣ်ဃဲန့ၣ်ဝံဒီးလံနီၤ, ဝံဒီးဝဲဒၣ်လၢကုၢ်ပူၤန့ၣ်ဒီးကအုနီၤ, လဲၤဝဲဒၣ်လၢစဲပူၤန့ၣ်လီၤ. ဖဲန့ၣ်ခါဘၣ်ဝဲဒၣ်လၢပှၤမုၢ်လံၤမုၢ်ပှၢ်နီၤ, ပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ် ဟဲဆါတၢ်ဒီဒူၣ်ဒီထၢနီၤ, ဒီးမ့မ့ၢ်လၢပှၤတနီၤနီၤအိၣ်လၢတၢ်လီၢ်ယံၤဒီးဟဲပှ့ၤတၢ်, တနီၤနီၤအိၣ်လၢဝ့ၢ်ပူၤမနုၤပူၤဟဲပှ့ၤတၢ်နီၤ. ဖိၣ်ဃဲလဲၤပာ်လီၤဝဲဒၣ်ကျီၢ်ညၣ်ဒီးရဲၣ်လီၤဝဲဒၣ်လံနီၤ, ကစၢ်န့ၣ် ဖဲန့ၣ်ခါနီၢ်ကစၢ်န့ၣ်မၤဟးဝဲဒၣ်ခီၣ်ဒ့လၢအထွဲတပၤန့ၣ် တကျဲတကျဲပှၢ်, မ့မ့ၢ်လၢပှၤသဝီဖိလၢကွၢ်အီၤတမုာ်ဘၣ်သ့ၣ်တဖၣ်န့ၣ်ဒီး ဝဲတကျဲခီၣ် နန့ၣ်နဟဲဆါကျီၢ်ညၣ်န့ၣ် နတၢ်အံၤဒ်မတဂၤကဟဲပှ့ၤနတၢ်တဂၤလဲၣ်နီၤ, ကျီၢ်ညၣ်သ့ၣ်တဖၣ်အံၤ ပှၤတပှ့ၤနတၢ်ဘၣ်, နခီၣ်ဒ့အီၤဒီးတဂ့ၤဘၣ်, နဆ့ကူဆ့ကၤဘၣ်အၢဘၣ်သီ, တပ့ၢ်ဘၣ်တပ့ၢ်ဘၣ် အဝဲသ့ၣ်န့ၣ်တဲဝဲဒၣ်နီၤ, ဘၣ်ဆၣ်ဒီးဖိတဃဲန့ၣ်တကနၣ်ဃုာ်ဘၣ်, အဝဲအိၣ်ဝဲဒၣ်လၢကျီၢ်ကျါန့ၣ်လီၤ. ဖဲန့ၣ်ခါနီၢ်ကစၢ်န့ၣ်ရဲၣ်လီၤဝဲဒၣ် ကျီၢ်ညၣ်သ့ၣ်တဖၣ်န့ၣ်ဒီးပာ်လီၤဝဲဒၣ်မူးမူးနီၢ်နီၢ်, ဒ်သိးဒီး ပှၤဂုၤပှၤဂၤသ့ၣ်တဖၣ်န့ၣ်မ့ၢ်ဟဲပှ့ၤအီၣ်ဒၣ်ဒီးကပှ့ၤတၢ်အဂီၢ်နီၤ. ဒီးလၢစ့ဒၣ်ပူၤန့ၣ် ဖိၣ်ဃဲအကျီၢ်ညၣ်န့ၣ် ကဲဝဲဒၣ်ကျီၢ်ညၣ်လၢအဂ့ၤကတၢၢ်န့ၣ်လီၤနီၤ. ခီပညီကျီၢ်ညၣ်လၢအသံသိလၢမၤသံဝဲဒၣ်တနံၤညါဒီးဟဲဆါဝဲဒၣ်တနံၤညါအံၤန့ၣ်လီၤ. တလီၤဂာ်ဝဲဒၣ်ဒ်သိးပှၤတဂၤလၢအဆါဝဲဒၣ်ကျီၢ်ညၣ်လၢ ပာ်ဘၣ်ဝဲဒၣ်လၢယံၤကဲသ့ၣ်တၢ်ပူၤနီၤ လၢပှ့ၤဝဲဒၣ်မၤဘၣ်ဝဲဒၣ်နီၤ တမ့ၢ်ညါန့ၣ်ဘၣ်နီၤ. မ့မ့ၢ်တခီဖိၣ်ဃဲန့ၣ် မၤဝဲဒၣ်ခီပညီ မၤသံဝဲဒၣ်ဝံၤဟဲဆါဝဲဒၣ်တထံၣ်ဃီန့ၣ်လီၤ. ဘၣ်မနုၤဃိလဲၣ်န့ၣ် လၢဟံၣ်ဃီန့ၣ် တၢ်တလီၤဂာ်ဒ်သိးပှၤသဝီဖိလၢအဂုၤအဂၤနီၤ, တၢ်လဲၤထီၣ်လဲၤထီဒီးတအိၣ်ယဲၢ်ဘၣ်, လၢကပှ့ၤဝဲဒၣ် ယံၤကဲသ့ၣ်တၢ်မဒုအန့ၣ်တဲတဂ့ၤနီၤ, ကပှ့ၤဝဲဒၣ်ဆ့ကူဆ့ကၤမးအကျိၣ်စ့တအိၣ်ဘၣ်န့ၣ်လီၤ. ဒီးဆၢကတီၢ်ဖဲ ဖိၣ်ဃဲဆ့ၣ်နီၤဆါတၢ်အခါန့ၣ်နီၤ, အိၣ်အိၣ်ဖဲန့ၣ်ခါလၢစ့ဒၣ်ခိၣ်ထီၣ်န့ၣ် ပှၤကလုၢ်သီၣ်ဒီဒူၣ်ဒီထၢနၤ, ဘၣ်မနုၤဃိလဲၣ်န့ၣ်နီၤ, တနံၤညါအံၤ သထ့ဖိမုၣ် နီၢ်ဖီဖီနီၤ, အသးနံၣ်န့ၣ် အိၣ်ဝဲဒၣ်တဖးဃီဒီးဖိၣ်ဃဲန့ၣ်လီၤနီၤ. ဖဲန့ၣ်ခါအဝဲဟဲလီၤပှ့ၤဒၣ်လၢစ့ပူၤနၤ, လၢအတၢ်အိၣ်မူပူၤန့ၣ် တဟဲပှ့ၤဒၣ်ကဲနီတဘျီဘၣ်. အါဒၣ်တက့ၢ်အမိၢ်အပၢ်န့ၣ် ကမၢဝဲဒၣ်အပျဲၢ်အဘီၣ်န့ၣ် ဟဲပှ့ၤဒၣ်န့ၣ်လီၤနီၤ. ဒီးကဲဝဲဒၣ်သထ့ဖးဒိၣ်တဂၤလၢတၢ်လီၢ်တတီၤအံၤန့ၣ်လီၤ. ပျဲတုၤပှၤထံၣ်ဝဲဒၣ်နီၢ်ဖီဖီန့ၣ် ဟဲပှ့ၤဒၣ်လၢစ့ပူၤထံဃီန့ၣ် ပှၤမုၢ်လံၤမုၢ်ပှၢ်သ့ၣ်တဖၣ်န့ၣ် တဲဝဲဒၣ် ဖိဒိၣ်မုၣ်နီၢ်ဖီဖီဧၢ, ဟဲပှ့ၤမုၢ်အတၢ်ဒိးတၢ်လၣ်လံ, မုၢ်အတၢ်ဒိးတၢ်လၣ်သ့ၣ်တဖၣ်အံၤဂ့ၤဂ့ၤမး. ဖဲန့ၣ်နၤကွဲယၤကွဲ ဖိၣ်ဃဲန့ၣ်နၢ်ဟူ ဖိၣ်ဃဲတပာ်သူၣ်ပာ်သး တဆိကမိၣ်တၢ်နီတမံၤဘၣ်နီၤ. နီၢ်ကစၢ်န့ၣ် အိၣ်လၢအကျီၢ်အကျါန့ၣ်လီၤ. အဝဲဆါတၢ်ဆ့ၣ်နီၤတၢ်ကပိာ်ကပၤဒီးကွၢ်တၢ်လ့လ့ပၤ ဒီးတစိၢ်ဖိ ဖဲနီၢ်ဖီဖီဟဲအီၤဝဲဒၣ် ဘူးဒီးဘူးဒီးလၢ ဖိၣ်ဃဲဆါဝဲဒၣ်ကျီၢ်ညၣ်လီၢ်အခါန့ၣ်နီၤ, လၢအလီၢ်ခံန့ၣ် အိၣ်ဝဲဒၣ်ဒီးမုၢ်ဝၢ်ကံတဂၤ ကဲဝဲဒၣ်အမိၢ်သးဘိန့ၣ်လီၤနီၤ. မ့မ့ၢ်လၢအမိၢ်ဒ်တနံၤညါအံၤ အဖိမုၣ်တဂၤဟဲပှ့ၤဒၣ်တတၢတနံၤလၢအတၢ်အိၣ်မူပူၤအဃိန့ၣ်နီၤ, နီၢ်ကစၢ်န့ၣ်နီၤ သူၣ်ကိၢ်သးဂီၤဒၣ်လၢအဖိမုၣ်ဂီၢ်အံၤ ဒီးမၤဝဲဒၣ်မဲာ်သၣ်န့ၣ် အိၣ်ညါပိာ်ယုၢ်သးနီၤ အိၣ်လၢအဖိမုၣ်လီၢ်ခံန့ၣ် ဘၣ်မနုၤဃိလဲၣ်န့ၣ် နီၢ်ဖီဖီအမိၢ်အပၢ်န့ၣ်နီၤ စးထီၣ်လၢနီၢ်ဖီဖီနီၢ်ဆံးခါတုၤလၢခဲကဲအံၤအမုၢ်နီတစုန့ၣ်နီၤ, အဝဲသ့ၣ်ခံဂၤတပျဲဟးဝဲဒၣ် နီၢ်ဖီဖီလၢတၢ်ချၢနီတဘျီဘၣ်နီၤ. သးအုးဝဲဒၣ်လၢပှၤကဖီၣ်န့ၢ်ကၠိၣ် ပှၤကဃ့ကၠါအဲၣ်အတၢ်နီၤ. မ့တမ့ၢ်တခီသးအုးဝဲဒၣ်လၢကဟးတိဝဲဒၣ်ဒီး ပှၤသ့ၣ်တဖၣ်လၢအတကလီပျုၤဘၣ်ယဲန့ၣ်လီၤနီၤ. ဒီးလၢခံကတၢၢ်ပျဲၢ်ဒုးအဖိမုၣ်တဂၤအံၤမုၣ်ကနီၤထီၣ်ဒီး အဝဲသ့ၣ်ဒီမါဝၤခံဂၤအံၤ ဆိကမိၣ်ဝဲဒၣ်ဒီး ပမၤန့ၢ်ကၠိၣ်ပဖိမုၣ်ယဲတပ့ၢ်လီၤဘၣ်. ဘၣ်မနုၤဃိလဲၣ်န့ၣ် အဝဲသ့ၣ်လဲၤဃုဝဲဒၣ်ပိာ်ခွါန့ၣ်အိၣ်တဘျုးဂၤညါ ဆိကမိၣ်ဝဲဒၣ်လၢကကြၢးကဘၣ်ဝဲဒၣ်ဒီးအဖိမုၣ်တဂၤအံၤန့ၣ်လီၤ. မၢဝဲဒၣ်ဖိမုၣ်န့ၣ် ပာ်အဲၣ်တီဒီးပိာ်ခွါသ့ၣ်တဖၣ်အံၤ, ဒီးပိာ်ခွါသ့ၣ်တဖၣ်လၢအဝဲလဲၤဃုဝဲဒၣ်န့ၣ်နီၤ, အါတက့ၢ်ကဲဝဲဒၣ်သထ့ဖိခွါန့ၣ်လီၤနီၤ. ဒီးဖဲအံၤတနံၤညါအံၤကဲဝဲဒၣ်တတၢတနံၤလၢ အပျဲၢ်ဟးထီၣ်ဝဲဒၣ်အဖိမုၣ်လၢတၢ်ချၢဒီးဟဲပှ့ၤတၢ်လၢ စ့ပူၤအဃိန့ၣ်နီၤ, အမိၢ်န့ၣ်ဘၣ်ဟဲပိာ်ညီမၤအံၤခံလီၤ. ဒီးဟဲပှ့ၤတၢ်တနံၤညါန့ၣ် တမ့ၢ်တၢ်နီတမံၤဘၣ်နီၤ. ဘၣ်မနုၤဃိလဲၣ်န့ၣ် အမိၢ်ဒီးအပၢ်န့ၣ် လၢဝ့ၢ်ပူၤသထ့ဖိခွါအိၣ်တဂၤ ပကိးဝဲဒၣ်မံၤလၢစီၤစီနီၤ. စီၤစီန့ၣ်ကဲဝဲဒၣ်သထ့ဖိခွါလၢအတၢ်အိၣ်တၢ်ယၢၤအပတီၢ်ဒုးတုၤသိးဒီး နီၢ်ဖီဖီန့ၣ်လီၤနီၤ. မ့ၢ်လၢစီၤစီဒီးဟဲဟးဝဲဒၣ်လၢ နီၢ်ဖီဖီအဟံၣ်အဃိန့ၣ် နီၢ်ဖီဖီအမိၢ်ဒီးအပၢ်န့ၣ်နီၤ, မၢဝဲဒၣ်ဟဲပှ့ၤတၢ်လၢအကစၢ်ကိၢ်ဒီး ဖီအီၣ်စၢၤဝဲဒၣ်စီၤစီတၢ်န့ၣ်လီၤ. အိၣ်ဝဲမ့ၢ်လၢစီၤစီဒီးဟဲတုၤထံဃီအိၣ်လၢနီၢ်ဖီဖီဟံၣ်ပူၤအိၣ်ဘှံးအိၣ်သါနီၤ. ဖဲန့ၣ်နီၢ်ဖီဟဲပှ့ၤတၢ်လၢစ့ပူၤဒီး တကၠိၢ်ဖိအဝဲဆိကမိၣ်လၢသးပူၤနီၤ ဒီးပှၤဆါတၢ်ဒူၣ်အံၤအိၣ်ထဲတၢ်လၢ တၢ်ဒိးတၢ်လၣ်တၢ်မုၢ်တၢ်ဘိမနုၤနီၤ, အဝဲအဲၣ်ဒိးမၤဝဲဒၣ်ကျီၢ်ညၣ်ကသူနၤဧၢ. ဖဲန့ၣ်လၢအခိၣ်နူာ်ပူၤအဲၣ်ဒိးဖီစၢၤဝဲဒၣ် ကျီၢ်ညၣ်ကသူလၢစီၤစီအဂီၢ်န့ၣ်လီၤ. နီၢ်ဖီဖီန့ၣ်ဖီၣ်လီၤဝဲဒၣ်ခါဃဲဃဲဒီးဆိကမိၣ်ဝဲဒၣ်န့ၣ်လီၤနီၤ. အ့ ယကဘၣ်မၤန့ၢ်ဝဲဒၣ်ကျီၢ်ညၣ်ကသူထံၣ်ဧါ ဒီးကျီၢ်ညၣ်ဒီး ယကဘၣ်မၤကျီၢ်ညၣ်လၢအသံသိမူးမူးနီၢ်နီၢ်လီၤနီၤ. ယအဲၣ်ဒိးလၢကျီၢ်ညၣ်လၢပှၤပာ်ဘၣ်ဝဲဒၣ်လၢအသီသီနွံနွံဘၣ်. ဖဲန့ၣ်အဝဲဃၣ်သးဒီးထံၣ်ဝဲဒၣ်လၢဖိၣ်ဃဲန့ၣ် ဆ့ၣ်နီၤဆါတၢ် ကွၢ်ကွၢ်ဒီး အ့ ကျီၢ်ညၣ်ဒွံၣ်ဖျါသံသိတၢ်လံနီၤ ဂ့ၤရၣ်ဒီး ဖဲန့ၣ်အဝဲလဲၤအီၤမ့ၢ်လၢအမိၢ်တပီၢ်ခံဒီး လၢအမိၢ်လီၢ်ခံန့ၣ်အိၣ်ဒီးပျဲၢ်တဂၤခံဂၤ. ဖဲန့ၣ်နီၢ်ဖီဖီလဲၤအီၤဝဲဒၣ်လၢဖိၣ်ဃဲအိၣ်တံၢ်ဂီၤန့ၣ်နီၤ. ဘၣ်လၢဖိၣ်ဃဲန့ၣ်ကဂဲၤဆၢထၢၣ်, ဘၣ်မနုၤလဲၣ် ဖိၣ်ဃဲမၤတၢ် ဖိၣ်ဃဲဃၣ်သးလီၢ်ခံတပၤနီၤ. နီၢ်ဖီဖီန့ၣ်ထံၣ်ဝဲဒၣ်လံ. နီၢ်ဖီဖီဆၢထၢၣ်ဝဲဒၣ်လၢဖိၣ်ဃဲလီၢ်ခံဒီး ဖိၣ်ဃဲန့ၣ်ဃၣ်သးဒီးထံၣ်ဝဲဒၣ်နီၢ်ဖီဖီဟဲဆၢထၢၣ်လၢအစဲးမဲာ်ညါထံဃီန့ၣ် နီၢ်ကစၢ်န့ၣ်ကွၢ်ထီၣ်ဝဲဒၣ်နီၢ်ဖီဖီမဲာ်ဒီး အိၣ်ညါဂၢၢ်တ့ၢ်သး. ဘၣ်မနုၤဃိလဲၣ်န့ၣ် လၢဖိၣ်ဃဲတၢ်အိၣ်မူပူၤန့ၣ် အဝဲတထံၣ်ဘၣ်ဝဲဒၣ်ပိာ်မုၣ်လၢအဒိၣ်တၢ်ဂ့ၤဒိၣ်တၢ်ဝါ လီၤအဲၣ်လီၤကွံယဲၢ်နီတဘျီဘၣ်အဃိန့ၣ် အဝဲကွၢ်ထံဒီးအိၣ်ညါဂၢၢ်တ့ၢ်သးတတဲအါနီတမံၤဘၣ်. မ့မ့ၢ်လၢနီၢ်ဖီဖီအမိၢ်ဒီး အိၣ်လၢဖိမုၣ်လီၢ်ခံန့ၣ် ကွၢ်ဖိၣ်ဃဲထံဂီၤန့ၣ် ပှံၢ်ထီၣ်ရၣ်ရၣ်နီၤ. တဲဝဲဒၣ် ဖိဒိၣ်ခွါ နၤရ့ နဆါကျီၢ်ညၣ်တမ့ၢ်ဧါ. ခဲအံၤပဟဲပှ့ၤကျီၢ်ညၣ်, နကဆါမ့ၢ်တဆါလဲၣ်နီၤ. ပှၤဖဲန့ၣ်အခါ ဖိၣ်ဃဲန့ၣ်မၤယါလီၤ, မၤဘၣ်နီၤ. ဖိၣ်ဃဲန့ၣ်တဲဝဲ, အီ မ့ၢ်မ့ၢ်မ့ၢ် နသုဟဲပှ့ၤကျီၢ်ညၣ်ဧါ. န့ၣ်တဲဝဲသ့သ့သ့နီၤ. မ့ၢ်လၢနီၢ်ဖီဖီဒီးကွၢ်လီၤဝဲဒၣ်, ဒီးပိာ်ခွါတဂၤအံၤ လီၤတိၢ်လီၤဆီတၢ်လံနၤ, အခီၣ်ဒ့အီၤဒီးတဂ့ၤယ့ၢ်ဘၣ် ကးဆ့ကူဆ့ကၤဘၣ်အၢဘၣ်သီ, ဖဲန့ၣ်လီၤဂာ်ဝဲဒၣ်လၢအဂီၢ်န့ၣ် လီၤကမၢကမၣ်ဒိၣ်မးန့ၣ်လီၤ. အတၢ်အိၣ်မူပူၤန့ၣ် အဝဲတထံၣ်ဘူးဘၣ်ဝဲဒၣ်ပိာ်ခွါလၢအဖှီၣ်ယာ်ဒီးအခီၣ်ဒ့တဂ့ၤဘၣ်ဒီး တူၢ်ဆါသးယဲနီတဘျီဘၣ်န့ၣ်လီၤ. အဃိန့ၣ် ပျဲတုၤအဝဲထံၣ်ဝဲဒၣ်ဖိၣ်ဃဲ ဆါတၢ်ယဲထံဃီန့ၣ်နီၤ, အဝဲသူၣ်ကညီၤသးကညီၤဘၣ်ဝဲဒၣ်ဖိၣ်ဃဲ, ဒီးတူၢ်ဘၣ်ဝဲဒၣ်လီၤကမၢကမၣ်ဒိၣ်မးလၢအဂီၢ်န့ၣ်လီၤနီၤ. အဃိန့ၣ် အဝဲစံးဝဲဒၣ်န့ၣ်လီၤ. နန့ၣ်ပှၤကိးနမံၤယါလဲၣ်. ဖိၣ်ဃဲန့ၣ်ကွၢ်ထီၣ်မဲာ်ဒီး အီ ယၤန့ၣ် ပှၤကိးယမံၤလၢ တကျဲခီတဲဝဲ. ဒီးဘၣ်မနုၤဃိပှၤကိးနမံၤတကျဲခီလီၤ. အီ ဒီးယခီၣ်ဒ့ယထွဲတပၤတဂ့ၤဘၣ် ယဟးတကျဲကျဲကျဲအဃိန့ၣ် ပှၤသဝီဖိသ့ၣ်တဖၣ်အံၤကိးန့ၢ်ယမံၤလၢတကျဲခီ, နီၢ်ကီၢ်န့ၣ် ယမံၤနီၢ်ကီၢ်န့ၣ်တမ့ၢ်ယၤန့ၣ်ဘၣ်တဲဝဲ. ယမံၤနီၢ်ကီၢ်န့ၣ် ယမိၢ်န့ၣ် စးလၢယနီၢ်ဆံးခါ ယအိၣ်ဖျဲၣ်လီၤဒီး ပတၢ်တအိၣ်တၢ်တယံာ်ဘၣ်အဃိန့ၣ် ကိးန့ၢ်ယမံၤလၢဖိၣ်ဃဲန့ၣ်လီၤနီၤ. အဃိန့ၣ် နကိးယၤလၢကၠီဖိၣ်ဃဲသ့ၣ်သ့, မ့တမ့ၢ်တခီ နမ့ၢ်အဲၣ်ဒိးကိးယၤလၢတကျဲခီသ့ၣ်သ့လီၤနီၤ ဖိၣ်ဃဲတဲ. ပှၤဖဲန့ၣ်နီၢ်ဖီဖီန့ၣ်နီၤ လၢတုၤအဝဲနၢ်ဟူဝဲဒၣ်ယဲထံဃီန့ၣ် တၢ်ဘၣ်တမုာ်အါဘၣ်နီၤ. အဝဲသူၣ်ကညီၤသးကညီၤဝဲဒၣ်ဖိၣ်ဃဲဒိၣ်န့ၢ်အလီၢ်န့ၣ်လီၤ. ဝံၤလီၤန့ၣ်တဲဝဲ, နကျီၢ်ညၣ်တခါအံၤနဆါကၢ်လီၤ. ဖိၣ်ဃဲတဲအီၤ, ယဆါဝဲဒၣ်တပီၢ်န့ၣ် 10 မး, နမ့ၢ်ပှ့ၤခံပီၢ်သၢပီၢ်န့ၣ် ယကဟ့ၣ် present ပၠးနၤ ယကဟ့ၣ်နၤအပိာ်တပီၢ်ဒံးတဲဝဲ. ဝါ နီၢ်ဖီဖီဆိကမိၣ်လၢသးပူၤ, ဒီးပှၤတဂၤအံၤဒီး အဖှီၣ်ယာ်, ခီၣ်ဒ့အီၤတဂ့ၤယ့ၢ်ဘၣ်, ယဟဲပှ့ၤတၢ်ဒီး ယမ့ၢ်ပှ့ၤခံပီၢ်သၢပီၢ်ကဟ့ၣ်ပိာ်ပၠးယၤဒံး. ဝံၤဘျီန့ၣ် အဝဲတဲဝဲဒၣ်ဖိၣ်ဃဲန့ၣ်လီၤနီၤ. တဘၣ်နီတမံၤဘၣ်, တဘၣ်နီတမံၤဘၣ်. ယကပှ့ၤဝဲဒၣ်နကျီၢ်ညၣ်သ့ၣ်တဖၣ်အံၤခဲလၢာ်လီၤ. ဝါ ဖဲန့ၣ်ဖိၣ်ဃဲန့ၣ် နီၢ်ကစၢ်န့ၣ်တသ့ၣ်ညါဘၣ်ကဘၣ်တဲယၤလဲၣ်နီၤ. အဃိန့ၣ် အဝဲတဲဝဲဒၣ်တၢ်ဘျုးတဆံးဘၣ်လၢနပှ့ၤယၤကျီၢ်ညၣ်နီၤ. မ့ၢ်လၢနီၢ်ဖီဖီအပျဲၢ်အဘီၣ်သ့ၣ်တဖၣ်န့ၣ်ဒုး ဟဲကၠီၤဝဲဒၣ်ဒီးအကုသ့ၣ်တဖၣ်န့ၣ် ပအုၣ်န့ၢ်ဝဲဒၣ်ကျီၢ်ညၣ်သ့ၣ်တဖၣ်န့ၣ် လဲၤကၠီဒီးက့ၤကၠီၤဝဲဒၣ်န့ၣ်လီၤနီၤ. ဒီးဝံၤလီၤန့ၣ် အဝဲဟ့ၣ်လီၤဝဲဒၣ်ဖိၣ်ဃဲစ့ဝံၤ ဖိၣ်ဃဲန့ၣ်သးခုတၢ် ဒီးဖဲန့ၣ်ဝံၤနီၢ်ဖီဖီန့ၣ် အဝဲလဲၤပှ့ၤတၢ်လၢအဂုၤအဂၤဒီးက့ၤဝဲဒၣ်လၢအဟံၣ်န့ၣ်လီၤနီၤ. မ့မ့ၢ်လၢဖိၣ်ဃဲဒုး တဘျီညါအံၤမၤသးယါလီၤ. အဝဲတူၢ်ဘၣ်ဝဲဒၣ်တၢ်လီၤတိၢ်လီၤဆီနၤဧၢနီၤ. အ့ ပိာ်မုၣ်တဂၤအံၤဒိၣ်တၢ်ဂ့ၤညါ, ဒီးလၢယတၢ်အိၣ်မူပူၤ ယတထံၣ်ဘူးဘၣ်ပိာ်မုၣ်ညါအံၤနီတဘျီဘၣ်, ဒီးလီၤဂာ်ဝဲဒၣ်လၢ နီၢ်ကစၢ်န့ၣ်ကသူၣ်အိၣ်သးအိၣ်ဝဲဒၣ်နီၢ်ဖီဖီန့ၣ်လီၤနီၤ. ဘၣ်ဆၣ်ဒီးအဝဲတသ့ၣ်ညါဝဲဒၣ်ဘၣ်, နီၢ်ဖီဖီန့ၣ်ကဲမတၤဂၤလဲၣ် အိၣ်ဟဲဖဲလဲၣ်, ကဲဝဲဒၣ်မတၤဂၤဖိမုၣ်လဲၣ်နီၤ. ဝံၤလီၤန့ၣ် အဝဲမၤကဆှဲကဆှီဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဝံၤ, အဝဲလဲၤဝဲဒၣ်လၢတၢ်ကပၤအိၣ်ဝဲဒၣ်ဒီးမုၢ်ဂၤခံဂၤသၢဂၤ. ဖဲန့ၣ်မုၢ်ဂၤသ့ၣ်တဖၣ်န့ၣ် လီၤဂာ်ဝဲဒၣ်လၢကကွၢ်ဆါမဲာ်ဝဲဒၣ်ဖိၣ်ဃဲနၤဧၢ, ဆိကမိၣ်ဒၣ်လၢသးပူၤ, ဒီးပှၤတဂၤအံၤဒီး ဟဲဆါတၢ်လၢပလီၢ်ခံဒီး တကၠိၢ်ဖိအကျီၢ်ညၣ်သ့ၣ်တဖၣ်အံၤလဲၤကၠီ. အဃိန့ၣ် အဝဲစံးဖိၣ်ဃဲ, ဝဲတကျဲခီ, ဒီးနကျီၢ်ညၣ်သ့ၣ်တဖၣ်အံၤန့ၣ် ဆါချ့တၢ်လဲၣ်နၤ နမၤယါလဲၣ်တဲဝဲ. ဖဲန့ၣ်ဖိၣ်ဃဲန့ၣ်တဲအီၤန့ၣ်မး, အီ တနံၤညါအံၤန့ၣ်, တနံၤညါအံၤမုၣ်ကနီၤအိၣ်တဂၤနၤဧၢ တဲဝဲဒိၣ်ဝဲမုၣ်ဂ့ၤရၣ်, ဟဲပှ့ၤက့ၤယၤနီၤ, အဃိန့ၣ် ယဆါလဲၤကၠီဝဲတဲဝဲ. ဖဲန့ၣ်ဖိၣ်ဃဲန့ၣ်စံးအီၤ, မုၢ်ဂၤသ့ၣ်, ဖဲမုၢ်ကနုၤသုထံၣ်တမ့ၢ်အီၤ, မုၣ်ကနီၤတဂၤန့ၣ်ဒိၣ်မုၣ်ဖးဂ့ၤညါနီၤ. ဖဲအံၤမုၢ်ဂၤခံဂၤအံၤလီၤဂာ်ဝဲဒၣ်လၢကသ့ၣ်ညါဝဲဒၣ်န့ၣ်လီၤ. ဖိၣ်ဃဲန့ၣ်ကွၢ်က့ၤခူသူၣ်ဝဲနီၤ. အဃိန့ၣ်အဝဲတဲဝဲ, တကျဲခီဧၢ, တကျဲခီနီၤ, နတၢ်အိၣ်မူန့ၣ် နတကွၢ်လီၤ. နကဲဝဲဒၣ်ပှၤတဂၤလၢတၢ်တအိၣ်တၢ်တယၢၤဘၣ်, နကဲပှၤဖှီၣ်ဖိယာ်ဖိ, ဆ့ကၤတဘ့ၣ်မးနပှ့ၤတန့ၢ်, နလိၣ်မုၢ်လၢ်တဂ့ၤဝဲ. ပှၤတဂၤန့ၣ်တသ့ၣ်ညါအီၤ ဟဲပှ့ၤတၢ်မုၢ်ဂၤဂၤန့ၣ်, ဖိၣ်ဃဲတဲအီၤသ့ၣ်ညါဝဲလဲၣ်. ပှၤတဂၤန့ၣ်ကဲဝဲဒၣ်လၢတၢ်လီၢ်တတီၤအံၤ သထ့ဖးဒိၣ်ကတၢၢ်တဂၤန့ၣ်အဖိမုၣ်လီၤ. ဖိၣ်ဃဲတဲ အိၣ်မ့ၢ်အီၤ. လၢတုၤဖိၣ်ဃဲသ့ၣ်ညါယဲန့ၣ်ထံဃီန့ၣ် ပှၤနီၢ်ကစၢ်န့ၣ်နီၤ, ဆိကမိၣ်ဆံးလီၤသးအံၤ, ဆိကမိၣ်လၢတဃၣ်ညါအံၤဒုး, လၢကဃ့ကးအဲၣ်ဝဲဒၣ်ပိာ်မုၣ်တဂၤအံၤဒုး, တလိၣ်မုၢ်လၢ်လၢာ်နီၤ, တၢ်မုၢ်လၢ်လၢာ်ညီမးအံၤလီၤ. ဘၣ်ဆၣ်ဒီး အဝဲတသးဆံးဘၣ်, အဝဲကသူၣ်ဖှီၣ်သးဖှီၣ်ဝဲဒၣ်တစဲးတမှဲၤနီၤ, တူၢ်ဘၣ်ဝဲဒၣ်တမုာ်အါဘၣ်နီၤ. မ့ၢ်လၢမုၢ်ဂၤခံဂၤအံၤတဲအီၤ, တကျဲခီ, ယကတဲနၤနီၤ, နမ့ၢ်ဆိကမိၣ်ဝဲဒၣ်လၢ နကဃ့ကးအဲၣ်ဝဲဒၣ် သထ့ဖိမုၣ်နီၢ်ဖီဖီန့ၣ်နီၤ, ယဆိကမိၣ်ဒုးတဃၣ်ညါအံၤ, နသံဝံၤနက့ၤကတၢၢ်လၢခံတခါသၣ်တၢ်ဟီဒ်နီၤတဲဝဲ. ခီပညီလီၤဂာ်ဒ်သိးတဃၣ်ညါအံၤ နလိၣ်မုၢ်လၢ်တဂ့ၤ, နက့ၤသံဝံၤလီၤန့ၣ် နက့ၤကတၢၢ်လၢခံတခါဒီးဟဲက့ၤဃ့ကးအဲၣ်အီၤန့ၣ် ကသၣ်တၢ်ဟီဒ်နီၤ. အိၣ်ဝဲတဲဖိၣ်ဃဲဆါတံၢ်နီၤ. ဖိၣ်ဃဲမၤဘၣ်, ဖိၣ်ဃဲတဲအနီတမံၤဘၣ်, ဖိၣ်ဃဲန့ၣ်ဃၣ်အသး, က့ၤမၤကဆှဲကဆှီဒီးဝံၤဒီးဝဲဒၣ်အကုၢ်တခါန့ၣ်ဒီးက့ၤလၢဟံၣ်န့ၣ်လီၤနီၤ. အိၣ်ဝဲတနံၤညါဝဲဟဲက့ၤကၠီၤစ့တစးဘၣ်, အဝဲဆါဝဲဒၣ်ကျီၢ်ညၣ်သ့ၣ်တဖၣ်န့ၣ်လၢကၠီနီၤ. မ့မ့ၢ်လၢအမိၢ်ဒုးပှၤကမၢကမၣ်ဒိၣ်မးန့ၣ်လီၤ. ဆိကမိၣ်လၢသးဝံၤဒီးယဖိခွါတဂၤအံၤ လဲၤဆါကျီၢ်ညၣ်န့ၢ်တဘၢဘၢညါ ဝဲစံးဝဲန့ၣ်လီၤ. ဖိခွါဧၢ, ဒီးနလဲၤဆါကျီၢ်ညၣ်ဒီးနဟဲက့ၤချ့တၢ်လီၤ. ဖဲန့ၣ်ဖိၣ်ဃဲန့ၣ်တဲပျးအီၤန့ၣ်, အီ မိၢ်တနံၤညါအံၤ ယဆါကျီၢ်ညၣ်န့ၣ်မး, သထ့ဖိမုၣ်နီၢ်ဖီဖီနီၤ အဝဲသ့ၣ်ကိးန့ၢ်ဝဲဒၣ်မံၤ, ဟဲဝဲဒၣ်ဒီး ဟဲပှ့ၤယတၢ်လၢာ်ကၠီ, ယၤစ့ၢ်ကီးယတနၢ်ပၢၢ်ယံၤဘၣ်, ဘၣ်သ့ၣ်သ့ၣ်အဝဲသ့ၣ်က့ၤမၤတၢ်တမံၤမံၤဧါသၢတဲဝဲ. အမိၢ်န့ၣ်တဲအီၤ ဂ့ၤလံဂ့ၤလံ, မ့ၢ်န့ၣ်ဂ့ၤလံ. အဃိန့ၣ်ပလဲၤပလဲၤကတဲာ်ကတီၤဒီးကျီၢ်ညၣ်လၢအဂီၤလၢအဝဲသ့ၣ်ကလဲၤဆါဝဲဒၣ်လၢအဂီၢ်န့ၣ်လီၤနီၤ. အဃိန့ၣ် အဝဲသ့ၣ်ဒီဖိမိၢ်ခံဂၤ မၤအီၣ်မၤအီၣ်ဒၣ်ဝံၤအီၣ်မ့ၤအီထံဝံၤလီၤန့ၣ်နီၤ, အဝဲသ့ၣ်ကတဲာ်ကတီၤဝဲဒၣ်တၢ်ဖံးတၢ်မၤလၢအဂီၤလၢအဝဲသ့ၣ်ကလဲၤဆါဝဲဒၣ်ကျီၢ်ညၣ်လၢ စ့ဒၣ်ဝဲအဂီၢ်န့ၣ်လီၤ. သနာ်က့ ဖိၣ်ဃဲအမိၢ်န့ၣ်တလဲၤပိာ်အခံဘၣ်နီၤ, ဖိၣ်ဃဲန့ၣ်လဲၤဆါဝဲဒၣ်တဂၤန့ၣ်လီၤ. မ့မ့ၢ်လၢနီၢ်ဖီဖီန့ၣ် ပျဲတုၤအဝဲက့ၤဝဲဒၣ်တုၤလၢဟံၣ်အခါန့ၣ်နီၤ, ဟဲက့ၤကၠီၤဝဲဒၣ်ကျီၢ်ညၣ်ဒီဒူၣ်ဒီထၢ, ဟဲက့ၤမၤဝဲဒၣ်တၢ်ဒိးတၢ်လၣ်တၢ်နၢမူနၢဆှီသ့ၣ်တဖၣ်န့ၣ်ဒီး အဝဲဖီၣ်စၢၤဝဲဒၣ်စီစီအတၢ်န့ၣ်လီၤနီၤ. ဖဲန့ၣ်အမိၢ်ဒီးအပၢ်န့ၣ် ပျဲတုၤအဝဲသ့ၣ်ဆ့ၣ်နီၤအီၣ်ဝဲဒၣ်မ့ၤဒ်သိးသိးအခါန့ၣ်နီၤ, အမိၢ်ဒီးအပၢ်န့ၣ် တဲဝဲဒၣ်နီၢ်ဖီဖီန့ၣ်လီၤနီၤ. ဖိမုၣ်နီၤဧၢ, တနံၤညါအံၤန့ၣ် ပကွဲမုာ်ဝဲဒၣ်စီစီဟဲအီၣ်မ့ၤဒီးဝၤန့ၣ်နီၤ, ဒ်သိးဒီး ပကမၢဝဲဒၣ်နသုခံဂၤအံၤမ့ၤစဲးလိာ်သးဒီး သ့ၣ်ညါအါထီၣ်လိာ်သးန့ၣ်လီၤနီၤ. မ့ၢ်တဲဝဲဒၣ်လၢတၢ်ကတိၤလၢာ်ဒုး အဲၣ်ဒိးဝဲဒၣ်လၢအဖိမုၣ်ဒီးစီစီန့ၣ်ပာ်တၢ်အဲၣ်တီဒီး အဝဲသ့ၣ်ကဒုးဖျီဝဲဒၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် စီစီန့ၣ် ကဲဝဲဒၣ်ပှၤတဂၤလၢတၢ်အိၣ်တၢ်ယၢၤ, ကဲဝဲဒၣ်ပှၤတဂၤလၢကျိၣ်အိၣ်စ့အိၣ်အပတီၢ်တုၤသိးအဃိန့ၣ် ပဆိကမိၣ်ဝဲဒၣ်လၢ စီစီန့ၣ်ကဲဝဲဒၣ်ပိာ်ခွါတဂၤလၢ ကြၢးဝဲဒၣ်ဘၣ်ဝဲဒၣ်ဒီးအဖိမုၣ်သးဘိဖီဖီန့ၣ်လီၤနီၤ. ဘၣ်ဆၣ်ဒီးအဝဲသ့ၣ်န့ၣ် ကမၤန့ၢ်ဆူၣ်ဝဲဒၣ်ဒီးကမၢန့ၢ်ဆူၣ်ဝဲဒၣ်အဖိမုၣ်န့ၣ်နီၤ, တမၤဝဲဒၣ်ယါန့ၣ်ဘၣ်. မ့ၢ်မၤတၢ်တမံၤတမံၤန့ၣ် ကစးဆိဝဲဒၣ်အဖိမုၣ်န့ၣ်လီၤ. မ့ၢ်လၢအဖိမုၣ်န့ၣ်တကနၣ်ဃုာ်အါဘၣ်နီၤ. တဲဝဲဒၣ်ဂ့ၤလံဂ့ၤလံနီၤ, ဟဲအီၣ်မ့ၤဒီးဝၤန့ၣ်ဂ့ၤလံ. ပျဲတုၤစီစီန့ၣ်အီၣ်မ့ၤအီထံဝံၤ စံးဘျုးစံးဖှိၣ်ဝဲဒၣ်, ဖီဖီဒီးတဲဝဲဒၣ်ပှၢ်နဖီကျီၢ်ညၣ်ဝံၣ်ဂ့ၤမး တၢ်ဘျုးတဆံးဘၣ်နီၤ. တကနၣ်ဃုာ်ဘၣ် စီစီန့ၣ်က့ၤ ဒီးလၢခံတနံၤ ဖိၣ်ဃဲန့ၣ် အဝဲဆ့ၣ်နီၤဆါတၢ်လၢစ့ပူၤဒ်ညီနုၢ်အသိးန့ၣ်လီၤနီၤ. အဝဲဆိကမိၣ်ဒၣ်လၢသးပူၤဒုး ပိာ်မုၣ်တဂၤလၢ အဝဲထံၣ်ဘၣ်ဝဲဒၣ်တတၢတဘျီဒီးဒိၣ်ဒၣ်ဂ့ၤကတၢၢ်တဂၤအံၤဒုး ဆိကမိၣ်ဒုး လၢကထံၣ်ဘၣ်အီၤအဂီၢ်န့ၣ်တညီလၢၤဘၣ်. ဘၣ်မနုၤဃိလဲၣ်န့ၣ် အတၢ်အိၣ်မူန့ၣ်ကဲဝဲဒၣ်ပှၤဖှီၣ်ဖိယာ်ဖိ ကျိတအိၣ်စ့တအိၣ် ဘူးတံၢ်ဆွေမျိုးတအိၣ်နီတဂၤဘၣ်. ဒီးအဝဲဆိလီၤခိၣ်ဒီးဆါ ဆိကမိၣ်တၢ်တခီခီန့ၣ်လီၤနီၤ. ဆၢကတီၢ်ဖဲန့ၣ်အခါ အိၣ်အိၣ်နီၢ်ဖီဖီန့ၣ်ဟဲဒီးလံ, တဘျီညါနီၢ်ဖီဖီဟဲတဂၤလီၤနီၤ. ဒီးအပျဲၢ်ဖိလၢအလီၢ်ခံအမိၢ်န့ၣ်ဟဲပိာ်အခံဘၣ်. နီၢ်ဖီဖီန့ၣ် ဟဲလၢအအိၣ်ဒီးတဲ, ကၠီဖိၣ်ဃဲ, တနံၤညါအံၤမၤသးယါလဲၣ် အိၣ်ဆူၣ်အိၣ်ချ့ယၤနီၤ. ပျဲတုၤဖိၣ်ဃဲနၢ်ဟူနီၢ်ဖီဖီကလုၢ်ထံဃီန့ၣ် ကွၢ်ဒီးဖုးဘၣ်မၤသးနီၤ. နီၢ်ကစၢ်သးခုတၢ်, ဆိကမိၣ်သးပူၤ ယဆိကမိၣ်သးလၢယတထံၣ်ဘၣ်နၤဘၣ်, ဒီးယထံၣ်ဘၣ်နၤဒံးမုၢ် န့ၣ်အဝဲကွၢ်ဒီး နီၢ်ဖီဖီမဲာ်ဒီးကးန့ၣ်လီၤ. တနံၤညါအံၤနကဟဲပှ့ၤကျီၢ်ညၣ်ဒံးဧါ. နီၢ်ဖီဖီတဲဟဲပှ့ၤဝဲ, နကျီၢ်ညၣ်သ့ၣ်တဖၣ်အံၤမး ယကမၤနတၢ်ခဲလၢာ်လီၤနီၤ. ဖိၣ်ဃဲတဲ, ဒီးနကပှ့ၤညီယကျီၢ်ညၣ်သ့ၣ်တဖၣ်အံၤခဲလၢာ်လၢ်, တၢ်အံၤလၢနဟံၣ်နမၤဘူၣ်မၤပှဲၤတခါခါဝဲနီၤ ဖိၣ်ဃဲန့ၣ်စံးအီၤ. နီၢ်ပှီန့ၣ်တဲအီၤ, တလိၣ်စံးတဂ့ၤ, ယကပှ့ၤန့ၢ်တၢ်ခဲလၢာ်လီၤ ဆံးအါလဲၣ်. ဖိၣ်ဃဲန့ၣ်နီၤ ဘိၣ်ထီၣ်ဝဲဒီးဟ့ၣ်လီၤဝဲဒၣ်နီၢ်ဖီဖီပျဲၢ်ဘီၣ်သ့ၣ်တဖၣ်န့ၣ်ဝံၤ တဲပၠးဝဲဒၣ်ပှ့ၤဝဲနီၢ်ဖီန့ၣ်ဟ့ၣ်လီၤစ့န့ၣ်လီၤ. ဘျီန့ၣ်နီၢ်ဖီတဲအီၤ, တၢ်ဘျုးဒိၣ်မးလီၤနီၤ, နကျီၢ်ညၣ်သ့ၣ်တဖၣ်အံၤကဲဝဲဒၣ်ကျီၢ်ညၣ်လၢအဂ့ၤန့ၣ်လီၤ. ဒီးယက့ၤဖီလၢယဟံၣ်န့ၣ် ယမိၢ်ယပၢ်အီၣ်ဝံၣ်ရၣ်တဲဝဲ. ဖိၣ်ဃဲနၢ်ဟူဒီးဖိၣ်ဃဲသးခုတံၢ်နီၤ. ဒီးဖဲအံၤလီၤဂာ်ဝဲဒၣ်နီၢ်ဖီဖီစ့ၢ်ကီး, ခီဖျိလၢအဝဲသူၣ်ကညီၤသးကညီၤဝဲဒၣ်ဖိၣ်ဃဲဒီတကးဒံးဘၣ်နီၤ, အဝဲထံၣ်ဝဲဒၣ်ဒီးတူၢ်ဘၣ်ဝဲဒၣ်န့ၣ်လီၤနီၤ. ပိာ်ခွါတဂၤအံၤ အမဲာ်သၣ်ဒီးတမ့ၢ်လၢအလၤအၢထဲန့ၣ်ညါယဲဘၣ်, ခီဒ့တဂ့ၤဘၣ်သနာ်က့, အနီၢ်ကစၢ်န့ၣ်တူၢ်ဆါသး, အနီၢ်ကစၢ်န့ၣ်နီၤ တမဲာ်ဆှးဘၣ်. ကွၢ်သးမးဒ်, အဝဲလၢအဂီၢ်န့ၣ် လီၤကမၢကမၣ်နၤဧၢ. အဃိန့ၣ် အဝဲအဲၣ်ဒိးသ့ၣ်ညါအါထီၣ်ဝဲဒၣ်ဖိၣ်ဃဲအဂ့ၢ်အကျိၤန့ၣ်လီၤနီၤ. ဖဲအံၤ အဝဲက့ၤဝဲဒၣ်လၢဟံၣ်ဒီးက့ၤဖီဒီးကျီၢ်ညၣ်လီၤလံနီၤ. မ့မ့ၢ်လၢအမိၢ်ပၢ်ဒီး ခီဖျိလၢအဖိမုၣ်ဒီးဖီစၢၤအဝဲသ့ၣ်ကျီၢ်ညၣ်ကိးနံၤဒဲးအဃိ, ဖဲအဝဲသ့ၣ်ဆ့ၣ်နီၤအီၣ်မ့ၤအခါန့ၣ်နီၤ, အပၢ်န့ၣ်ကွၢ်လီၤဝဲဒၣ် ဒီးကျီၢ်ညၣ်ကဒီးလံနီၤ. ပၢ်န့ၣ်စံးဝဲဒၣ် နီၢ်ဖီဖီန့ၣ်လီၤ. ဖိမုၣ်နီၤဧၢ, ဒီးနတၢ်အံၤတနံၤညါအံၤ နမၤအီၣ်ကျီၢ်ညၣ်ဒီးလံ, ဒီးတၢ်လၢအဂုၤအဂၤတအိၣ်ဧါ. ဖဲန့ၣ်နီၢ်ဖီန့ၣ်ကွၢ်ထီၣ်ဝဲဒၣ်ပၢ်မဲာ်ဒီး, ဒီးပၢ်, နတဲဒၣ်ယခီပညီဒ်လဲၣ်နၤ, ယဖီယနၤကျီၢ်ညၣ်အံၤတဝံၣ်ဘၣ်ဝဲတဲဝဲ. အပၢ်န့ၣ်တဲ တမ့ၢ်ယၤဒံးဘၣ် ဖိမုၣ်နီၤနီၤ အဝံၤလီၤ. သနာ်က့ နဲနဖီဒၣ်အံၤဒၣ်တသီ, ဝံၤတသီတသီဝံၤတသီ, ဂီၤခီဒီးကျီၢ်ညၣ် မုၢ်ဆါဒီးကျီၢ်ညၣ် ဟါလီၤခီဒီးကျီၢ်ညၣ်, အိၣ်ထဲကျီၢ်ညၣ်အဃိန့ၣ်, ပၢ်နၢ်အံၤအဲၣ်ဒိးအီၣ်စၢ်ကွၢ်မးတၢ်လၢအဂုၤအဂၤမးတဲဝဲ. ဖဲန့ၣ်တဲဒၣ်, သ့သ့ပၢ်တဘၣ်နီတမံၤဘၣ်, မ့ၢ်လၢခံန့ၣ် ယကဖီယနၤတၢ်ဒိးတၢ်လၢတၢ်လၢအဂုၤအဂၤဒၣ်ဝဲနီၤ. ဖဲန့ၣ်ဝံၤ အမိၢ်ပၢ်န့ၣ်အီၣ်မ့ၤဝံၤဒီး လဲၤဖံးတၢ်မၤတၢ်ဒ်အဝဲသ့ၣ် တၢ်ဖံးတၢ်မၤအိၣ်ဝဲဒၣ်အသိးန့ၣ်လီၤနီၤ. မ့မ့ၢ်လၢနီၢ်ဖီဖီဒၣ်တလိၣ်မၤတၢ်နီတမံၤ တနံၤဒီးတနံၤန့ၣ်နီၤ, အဝဲအီၣ်မ့ၤအီထံဝံၤအိၣ်လၢဟံၣ်ပူၤဒီးဆိကမိၣ်တၢ်န့ၣ်လီၤနီၤ. ဆိကမိၣ်ထီၣ်မနုၤလဲၣ်န့ၣ် ဆိကမိၣ်ထီၣ်ဖိၣ်ဃဲန့ၣ်လီၤ. ဘၣ်မနုၤဃိလဲၣ်န့ၣ်နီၤ အတၢ်အိၣ်မူပူၤတၢ်တဟးထီၣ်ဘၣ်တၢ်ချၢနီတဘျီ. အမိၢ်အပၢ်န့ၣ်ဃုန့ၢ်အပိာ်ခွါဂ့ၤထဲလဲၣ်ထဲလဲၣ်သနာ်က့ အဝဲတဘၣ်သးနီတဂၤဘၣ်နီၤ. ဘၣ်မနုၤဃိလဲၣ်န့ၣ် ပိာ်ခွါသ့ၣ်တဖၣ်လၢအမိၢ်ဃုန့ၢ်အီၤဒီးဟဲနဲၣ်ပၠးအီၤန့ၣ်ဒၣ် နီၢ်ဖီဖီကွၢ်လီၤထံဃီန့ၣ်သ့ၣ်ညါဝဲဒၣ်န့ၣ်လီၤ. ပိာ်ခွါသ့ၣ်တဖၣ်အံၤဒုး လၢကကွၢ်ထွဲယၤကကဟုကယာ်ယၤ ဒီးကမၤမုာ်အသးဒုးတပ့ၢ်ဘၣ်တပ့ၢ်ဘၣ် ကွၢ်ဝဲဒၣ်မဲာ်ဒီးထံဃီန့ၣ်သ့ၣ်ညါဝဲဒၣ်လီၤ. အဃိန့ၣ်သမၢဝဲဒၣ်န့ၣ်လီၤနီၤ. ဒီးဖဲလီၢ်ခံကတၢၢ်မ့ၢ်လၢစီစီတဂၤအံၤအီၤန့ၣ် နီၢ်ဖီဖီကွၢ်န့ၣ်သ့ၣ်ညါလီၤ. သနာ်က့နီၢ်ဖီဖီန့ၣ် တအဲၣ်ဒိးတဲအမိၢ်အပၢ်လၢၤဘၣ်နီၤ. အကစၢ်န့ၣ်အိၣ်လၢအကစၢ်ကျိာ်န့ၣ်မး. ဒီးလၢခံတနံၤ နီၢ်ဖီဖီန့ၣ်လဲၤထီၣ်လံ. အနီၢ်ကီၢ်န့ၣ်လၢဟံၣ်န့ၣ်ကျီၢ်ညၣ်သ့ၣ်တဖၣ်န့ၣ်မးတလၢာ်ဒံးဘၣ်နီၤ. အဝဲလဲၤပှ့ၤဝဲဒၣ်ကျီၢ်ညၣ်ဒီးလဲၤမၤဝဲဒၣ်ဖိၣ်ဃဲကျီၢ်ညၣ်သ့ၣ်တဖၣ်န့ၣ် လဲၤကၠီဒီးမၢဝဲဒၣ်ပျဲၢ်ဘီၣ်သ့ၣ်တဖၣ်န့ၣ် ဟဲက့ၤပာ်ဝဲဒၣ်လၢဟံၣ်ဒီးတနီၤ ဟဲက့ၤစုဆံၣ်ဝဲ ဟဲက့ၤမၤဘၣ်ဝဲပာ်ဝဲဒၣ်လၢယံာ်ဂဲၤသ့ၣ်တၢ်ပူၤနီၤ. မ့ၢ်လၢဖိၣ်ဃဲတကျၢၤတၢ်အိၣ်တၢ်ခံနီတမံၤဘၣ်. ခဲအံၤန့ၣ် နီၢ်ဖီဖီန့ၣ်လီၤဂာ်ဝဲဒၣ်လၢ ကသူၣ်အိၣ်သးအိၣ်အီၤယဲ. ဖိၣ်ဃဲနာ်က့ သူၣ်အိၣ်သးအိၣ်အီၤ အဲၣ်ဘၣ်အီၤန့ၣ်လီၤ. သနာ်က့လၢကတဲဖျါအီၤန့ၣ် တမ့ၢ်တၢ်လၢညီဘၣ်နီၤ. အဝဲသ့ၣ်ညါလီၤအသးန့ၣ်လီၤ. ကဲဝဲဒၣ်ပှၤဖှီၣ်ဖိယာ်ဖိတဂၤ လၢကလဲၤဃ့အဲၣ်ဝဲဒၣ်သထ့ဖိမုၣ်တဂၤဒီး တပ့ၢ်ဘၣ်နီၤ လီၤမဲာ်ဆှးဒိၣ်မးန့ၣ်လီၤ. အဃိန့ၣ် အဝဲတတဲဖျါထီၣ်ဝဲဒၣ် ဘၣ်ဆၣ်ဒီး အိၣ်ဝဲဒၣ်တနံၤဖဲဖိၣ်ဃဲဟဲက့ၤအခါန့ၣ်နီၤ, အနီၢ်ကစၢ်န့ၣ် မဲာ်လီၤစဲးနါလီၤစဲးနၤ. မ့မ့ၢ်လၢအမိၢ်ဒီး ဆိကမိၣ်ဝဲတၢ်မနုၤကဲထီၣ်သးဒီးယဖိခွါတဂၤအံၤလဲၣ်. ဝံၤဒီးန့ၣ်လဲၤစံးအီၤန့ၣ်လီၤ. ဖိခွါဧၢ, ဒီးနၤတဂၤအံၤ နတသူၣ်ဖှံသးညီလီၤဂာ်ဝဲဒၣ်ဒ်သိးလၢပူၤဝံၤလၢတနံၤညါဒီး နမဲာ်လီၤစဲးနါလီၤစဲး တၢ်မနုၤကဲထီၣ်သးဒီးနၤလဲၣ်နီၤ စံးဝဲဒၣ်. ဖဲန့ၣ်အခါဖိၣ်ဃဲန့ၣ် ကွၢ်ဝဲဒၣ်အမိၢ်ဒီး အဝဲဆဲးလီၤစဲးလီၤမဲာ်လီၤတဲဝဲဒၣ်, အီ မိၢ်, ယအဲၣ်ဒိးတဲနၤတၢ်တမံၤ တဲဝဲ. မ့ၢ်ယဟဲအိၣ်ဖျဲၣ်ဒီးတဃၣ်ညါအံၤ ယတၢ်ဟဲဝံၤဖးနးညါလဲၣ် တဲဝဲ. အမိၢ်တဲဘၣ်လီၤ. ဒီး အနီၢ်ကီၢ်န့ၣ် ယကွၢ်က့ၤပိာ်မုၣ်တဂၤ တဲဝဲ. ပိာ်မုၣ်တဂၤလၢ ယတဲပျးနၤလၢညါခါန့ၣ် မ်ဟဲပှ့ၤယကျီၢ်ညၣ်, ဒီးခဲကဲယဟဲပှ့ၤကျီၢ်ညၣ်လၢယအိၣ်ကိးနံၤဒဲးန့ၣ်လီၤ. ဒီးယၤစ့ၢ်ကီးယတနၢ်ပၢၢ်ယဘၣ်. မ့ၢ်အသူၣ်အိၣ်သးအိၣ်ယၤယဲၢ်ဧါ, မ့တမ့ၢ်အတခီ အဟဲဟ့ၣ်ဂံၢ်ဘါယၤန့ၢ်အီၤဝဲ, မ့မ့ၢ်လၢယၤန့ၣ် တဲဝဲ ယသူၣ်အိၣ်သးအိၣ်အီၤန့ၣ်လီၤ. ယတသ့ၣ်ညါဘၣ်ယကဘၣ်မၤဒ်လဲၣ်. အဝဲကဲဝဲဒၣ်သထ့ဖိမုၣ်တဂၤလၢတၢ်အိၣ်တၢ်ယၢၤ, ဒီးယမ့ၢ်ဃ့ကးအဲၣ်အီၤဒ်တပ့ၢ်ဘၣ်. အမိၢ်န့ၣ်တဲအီၤ, ဖိခွါဧၢနီၤ, နဆိကမိၣ်ဒ်န့ၣ်န့ၣ်ဂ့ၤလံ. မၤကီမၤခဲလီၤနနီၢ်ကစၢ်သးဘၣ်ဆိ, နအိၣ်လၢနကစၢ်ကျိာ်အကျါန့ၣ်ဂ့ၤဒၣ်အီၤဒ်နီၤ. ဖိၣ်ဃဲန့ၣ်ဖဲန့ၣ် အဝဲကျဲးကျးလီၤခိၣ်ဒီး အဝဲက့ၤမံနီၤလီၤမံခိၣ်န့ၣ်လီၤနီၤ. တၢ်တနၤန့ၣ်မံတန့ၢ်ဘၣ်နၤ, အဝဲဆိကမိၣ်ထီၣ်ဝဲဒၣ် နီၢ်ဖီဖီလဲၤလိၤန့ၣ်လီၤ. မ့မ့ၢ်လၢနီၢ်ဖီဖီစ့ၢ်ကီး တဘျီညါအံၤအတၢ်အိၣ်မူပူၤန့ၣ်နီၤ အဝဲတူၢ်ဘၣ်တၢ်လီၤတိၢ်လီၤဆီလံနၤဧၢနီၤ. ဘၣ်မနုၤဃိလဲၣ် ပျဲတုၤအဝဲလဲၤထံၣ်လိာ်သးဒီးဖိၣ်ဃဲယဲၢ်ကိးနံၤဒဲးအဃိန့ၣ်နီၤ, အဝဲစးထီၣ်သူၣ်အိၣ်သးအိၣ်ဝဲဒၣ်ဒီး မ့ၢ်တထံၣ်ဘၣ်ဖိၣ်ဃဲဘၣ်အိၣ်တကဲဘၣ်နၤဧၢ. ဘၣ်မနုၤဃိလဲၣ်န့ၣ် အဝဲသ့ၣ်ညါဝဲဒၣ်န့ၣ်လီၤ. ဖိၣ်ဃဲန့ၣ်ကဲဝဲဒၣ်ပိာ်ခွါတဂၤလၢတဟ့ၣ်ဆူညီညီဘၣ်, ဂုာ်ကျဲးစၢးဖံးတၢ်မၤတၢ်ဆိၣ်, အဃိန့ၣ် အဝဲဆိကမိၣ်ဝဲဒၣ်လၢ ကတဲဖျါထီၣ်ဝဲဒၣ် လၢအီၤန့ၣ် အသူၣ်အိၣ်သးအိၣ်ဖိၣ်ဃဲန့ၣ်လီၤ. ဘၣ်မနုၤဃိလဲၣ်န့ၣ် အမ့ၢ်အိၣ်ခိးဝဲဒၣ်လၢဖိၣ်ဃဲတဲဖျါလီၤန့ၣ်နီၤ တသ့ဘၣ်. ဘၣ်မနုၤဃိလဲၣ်န့ၣ် ဖိၣ်ဃဲန့ၣ် ကဲဝဲဒၣ်ပှၤဖှီၣ်ဖိယာ်ဖိအဃိန့ၣ် လၢကတဲဆိအီၤဒ်န့ၣ်န့ၣ် တၢ်ခွဲးတၢ်ယာ်န့ၣ် တအိၣ်ဘၣ်ဒီး ဘၣ်သ့ၣ်သ့ၣ် ဖိၣ်ဃဲန့ၣ် တဲတဘူၣ်ဘၣ်န့ၣ်လီၤ. အနီၢ်ကစၢ်န့ၣ်သ့ၣ်ညါဝဲအဃိန့ၣ်လၢခံတနံၤ အဝဲနီၣ်သးလၢဂီၤဂီၤဒီး ပျၢ်မဲာ်ပျၢ်ထံနီၤ ဖဲန့ၣ် အဝဲဖီထီၣ်တ့ၢ်အီၣ်ဒၣ်လၢအမိၢ်ပၢ်အဂီၢ်ဝံၤ အနီၢ်ကစၢ်န့ၣ်နီၤ လဲၤလီၤလၢစ့ပူၤလီၤလံ. တဘျီညါအံၤ ထံၣ်ဝဲဒၣ်လၢဖိၣ်ဃဲန့ၣ် သူၣ်တဖှံသးတဖှံယါဘၣ်နီၤ. ဖိၣ်ဃဲန့ၣ် ဆ့ၣ်နီၤလၢစဲပူၤန့ၣ်နီၤ ဆါဝဲဒၣ်ကျီၢ်ညၣ်ဒီး အိၣ်ဝဲဒၣ်မဲာ်ပိာ်ယုၢ်ဒၣ် နီၢ်ဖီဖီန့ၣ်လဲၤဝဲဒၣ်တဲဝဲ, ကၠီဖိၣ်ဃဲ, ဒီးနနံၤညါအံၤ တၢ်ဒုးကဲထီၣ်သးန့ၣ် နအိၣ်တဆူၣ်ဘၣ်ဝဲ, နမဲာ်လီၤစဲးနါလီၤစဲး. ဖိၣ်ဃဲတဲအီၤ တမ့ၢ်ဘၣ် တမ့ၢ်ဘၣ်နီၤ, တၢ်ကၢၢ်အံၤသးမီၢ်တဲဝဲ, မ့ၢ်ယၤတဂၤအံၤ မ့ၢ်တၢ်တနံၤညါတၢ်မနုၤကဲသးယၤစ့ၢ်ကီး ယတသ့ၣ်ညါဘၣ်နီၤ. ဖဲန့ၣ်အဝဲလဲၤဆ့ၣ်နီၤလၢဖိၣ်ဃဲကပၤဒီး မ့မ့ၢ်လၢပှၤအိၣ်လၢတၢ်ကပိာ်ကပၤသ့ၣ်ဒီးကွၢ်ထံနၤ, လၢသထ့ဖိမုၣ်နီၢ်ဖီဖီတဂၤ တဘျီညါလီၤတိၢ်လီၤဆီဒၣ်လဲာ်နီၤ, ဟဲလၢစ့ပူၤတဘျီဂ့ၤတဘျီဂ့ၤ ပှ့ၤပတၢ် အဝဲလဲၤပှ့ၤဖိၣ်ဃဲတၢ်တဂၤ, ဒီးတနံၤညါအံၤ လဲၤဆ့ၣ်နီၤလၢဖိၣ်ဃဲကပၤ, လဲၤတဲဒၣ်ဒီးဖိၣ်ဃဲန့ၣ်လီၤ. ပှၤဝဲသ့ၣ်န့ၣ်တဲအီၤဝဲဒၣ် ဖိၣ်ဃဲအဂ့ၢ်ဒီး သထ့ဖိမုၣ်အဂ့ၢ်လံနၤဧၢ. ဖဲန့ၣ်နီၢ်ဖီဖီန့ၣ် အဝဲ စံးဝဲဒၣ်ဖိၣ်ဃဲန့ၣ်လီၤ. တဲဒၣ်ဖိၣ်ဃဲဧၢ, ခဲခဲအံၤနအိၣ်ဒီးမတၤတဂၤလဲၣ်, ဒီးနတဲယၤကသ့ဧါနီၤ. ဖိၣ်ဃဲန့ၣ်တဲအီၤ, အိ ခဲခဲအံၤန့ၣ်, ခဲခဲအံၤယအိၣ်ဝဲဒၣ်ဒီး ယမိၢ်သးဘိတဲဝဲ, ယပၢ်န့ၣ်သံသဒၣ်ကွံာ်ယၤလၢယနီၢ်ဆံးခါ, ဒီးယဒီပုၢ်ဝဲၢ်ယဘူးတံၢ်ဆွေမျိုးတအိၣ်နီတဂၤဘၣ်နီၤ. ဒီးပအိၣ်လၢသဝီပူၤတသ့ဘၣ်တဲဝဲ, ယဘၣ်အိၣ်ဒီးယမိၢ်လၢဒဲဆံးဆံးဖိတဖျၢၣ်အိၣ်ဝဲဒၣ်လၢတၢ်ပျီ, စံာ်ပျီကပၤန့ၣ်လီၤ. ဖဲန့ၣ်စံာ်ပျီတဘ့ၣ်န့ၣ်လၢညါခါ ပပၢ်န့ၣ်ဖံးတၢ်မၤတၢ်ဒီးပာ်တ့ၢ်န့ၢ်ယၤန့ၣ်လီၤတဲဝဲ. ဒီးယဘုၣ်ဝဲဒၣ်ကျီၢ်ဒီးခဲယဆါဝဲဒၣ်ကျီၢ်ညၣ် ဒ်နထံၣ်အသိးန့ၣ်လီၤ. ဖဲန့ၣ်နီၢ်ဖီဖီန့ၣ်နီၤ အကစၢ်န့ၣ်တူၢ်ဘၣ်ဝဲဒၣ်ပှၤ တမုာ်နီတစဲးဘၣ်န့ၣ်လီၤ. လၢတၢ်အိၣ်မူ တအိၣ်ဖျဲၣ်ဒီးဘၣ်ကဲထီၣ်ယဲၢ်, ဒီးတကးဒံးဘၣ်ခီၣ်ဒ့အီၤဒီးတဂ့ၤယဲၢ်ဘၣ်. ဖဲန့ၣ်နီၢ်ဖီဖီန့ၣ်တဲအီၤန့ၣ်လီၤ. ဖိၣ်ဃဲဧၢနီၤ, ယတၢ်အိၣ်မူပူၤန့ၣ် ယထံၣ်ဘၣ်ပိာ်ခွါဒီဒူၣ်ဒီထၢ လၢတၢ်အိၣ်တၢ်ယၢၤ တိၢ်အိၣ်စ့အိၣ်, ဒီးကဲပိာ်ခွါသ့ၣ်တဖၣ်လၢဒိၣ်တၢ်ဂ့ၤ. သနာ်က့ ယတတူၢ်ဘၣ်လၢအလီၤကမၢကမၣ်ဒီးအလီၤတိၢ်လီၤဆီလီၤဂာ်ဝဲဒၣ်ဒ်သိးယထံၣ်ဘၣ်ဝဲဒၣ်နၤန့ၣ်ဘၣ်. ခဲယသူၣ်အိၣ်သးအိၣ်နၤန့ၣ်လီၤ. မ့ၢ်သ့န့ၣ် ယပာ်တၢ်အဲၣ်တီဒီးနၤကသ့ယဲၢ်ဧါ. နီၢ်ဖီဖီန့ၣ်တဲဆိဝဲဒၣ်န့ၣ်လီၤ. ပျဲတုၤဖိၣ်ဃဲနၢ်ဟူယဲၢ်ထံဃီန့ၣ် အကစၢ်န့ၣ်ကမၢကမၣ်တၢ်ဟ့, ပဆိကမိၣ်လၢသးပူၤ, ယခီၣ်ဒ့တဂ့ၤဘၣ်, ယတၢ်တအိၣ်တၢ်တယၢၤဘၣ်, ပိာ်ခွါလၢအဂုၤအဂၤတၢ်အိၣ်တၢ်ယၢၤနဃုထၢထီၣ်ယၤ, ယကဘၣ်မၤဆါလဲၣ်. အံၤန့ၣ်ကဲဝဲဒၣ်တၢ်ခွဲးတၢ်ယာ်လၢအဂ့ၤကတၢၢ်န့ၣ်လီၤ. ယကဘၣ်အၢၣ်လီၤလီၤနီၤ ဖိၣ်ဃဲန့ၣ်တဲဝဲ. ပှၤဖဲန့ၣ်အခါ ဖိၣ်ဃဲန့ၣ်တဲဝဲ, နီၢ်ဖီဖီဧၢ, ဒီးနတဲယဲၢ်အံၤလၢနဂီၢ် တလီၤမဲာ်ဆှးဧါ. ယကဲဝဲဒၣ်ဖိၣ်ဃဲနီၤ, ယဖှီၣ်ယယာ်, ယပၢ်တအိၣ် ယအိၣ်ဒီးယမိၢ် ယဘၣ်ကွၢ်ထွဲယမိၢ်, ယမိၢ်ဒီးသးပှၢ်လံ. နမ့ၢ်ပာ်တၢ်အဲၣ်တီဒီးယၤ, ပှၤသဝီဖိဒီးပှၤလၢအဂုၤအဂၤသ့ၣ်တဖၣ်န့ၣ်မ့ၢ်သ့ၣ်ညါန့ၣ်, မ့ၢ်တဲဆါနၤ, မ့ၢ်တဲအီၣ်ဝဲဒၣ်နဂ့ၢ်န့ၣ် နတူၢ်ကကဲယဲၢ်ဧါ. ဖဲန့ၣ်နီၢ်ဖီန့ၣ်တဲဝဲ, ကၠီဖိၣ်ဃဲဧၢ, နာ်အီၣ်ယၤ, ယၤန့ၣ်ယကဲဝဲဒၣ်ပိာ်မုၣ်တဂၤလၢ ယမ့ၢ်တဲဒၣ်လံ ယမ့ၢ်အၢၣ်လီၤလံဘျီန့ၣ် ယမၤထွဲအီၤန့ၣ်လီၤ. ယတမၤဟးဂီၤယတၢ်အၢၣ်လီၤဘၣ်. မ့ၢ်နအၢၣ်လီၤယကသ့ယဲၢ် လၢပကကဲထီၣ်ဝဲဒၣ်ဒီးတၢ်အဲၣ်တီန့ၣ်. ဖဲန့ၣ်ဖိၣ်ဃဲမၤဘၣ်နီၤ, ဖိၣ်ဃဲန့ၣ်အၢၣ်လီၤဝဲဒၣ် နီၢ်ဖီဖီလၢအဝဲသ့ၣ်ခံဂၤကကဲထီၣ်ဘၣ်ဝဲဒၣ်တၢ်အဲၣ်တီန့ၣ်. ဖဲန့ၣ်ဝံၤနီၢ်ဖီဖီန့ၣ် က့ၤကၠီဝဲဒၣ်ကျီၢ်ညၣ်လၢကၠီ ပှ့ၤဝဲဒၣ်လၢကၠီနီၤ. တဘျီညါအံၤ ဖိၣ်ဃဲန့ၣ် အကျိၣ်အစ့အိၣ်ဒီးယလံနီၤ, အပှ့ၤဝဲဒၣ်ဆ့ကူဆ့ကၤန့ၢ်ဒီးယလံ. တနံၤညါအဝဲက့ၤလၢဟံၣ်န့ၣ် ပှၤနံၤကမှံသူၣ်ဖှံသးညီတထံဃီန့ၣ်နီၤ, အမိၢ်န့ၣ်ထံၣ်အီၤထံၣ်အီၤန့ၣ်, အ့ အ့ ယဖိခွါတဂၤအံၤဒီး ဟဲက့ၤလၢဟံၣ်ဒီးတနံၤညါအံၤ တလီၤဆီဒီးထီၣ်ဘၣ်လၢမူခိၣ်ဘီမုၢ်ဘၣ်နီၤ, ကွၢ်စၢ်မးဒ်မဲာ်နံၤကမှံလီၤဂာ်လၢတၢ်သူၣ်ဖှံသးညီအိၣ်ဒီးန့ၣ်လီၤ. အဝဲလဲၤဝဲဒၣ်လၢအဖိခွါအိၣ်ဒီးစံးဝဲဒၣ်, ဒီးဖိခွါဧၢ, တနံၤညါမ့ၢ်နဘါစ့ၢ်ကီးတၢ်မနုၤလဲၣ်. ဘၣ်မနုၤဃိနဟဲက့ၤလၢဟံၣ်ဒီးနမဲာ်သၣ်နံၤကမှံတဘၢဘၢအံၤလဲၣ်နီၤ. ဖဲန့ၣ်ဖိၣ်ဃဲန့ၣ်တဲအီၤ, အိ, မိၢ်, တနံၤညါအံၤန့ၣ်တဲဝဲ, တနံၤညါအံၤ နီၢ်ဖီဖီလၢအကဲဝဲဒၣ် သထ့ဖးဒိၣ်အဖိမုၣ်တဂၤန့ၣ်န့ၣ် ဟဲပှ့ၤဝဲဒၣ်ကျီညါလၢယအိၣ်လၢာ်ကၠီဒီတကးဒံးဘၣ်, ဟဲဆ့ၣ်နီၤတဲအိၣ်သကိးတၢ်ဒီးယၤဒီး ခဲက့ပခံဂၤပကဲထီၣ်ဝဲဒၣ်လၢ ဒီးတၢ်အဲၣ်တီလံနီၤ တဲဝဲဒၣ်. ဖဲန့ၣ်အမိၢ်န့ၣ်ကၠီၣ်ထံသးလၢ, ဟါ တဲဝဲ, ဖိခွါနတဲဒ်လဲၣ်, နတဲဒၣ်အံၤနီၢ်ကီၢ်လၢ်. ဖိၣ်ဃဲတဲအီၤနီၢ်ကီၢ်ဝဲမိၢ်. ဖဲန့ၣ်ပှၤဖိၣ်ဃဲအမိၢ်န့ၣ် သူၣ်ကိၢ်သးဂီၤဒၣ်လၢဖိၣ်ဃဲအဂီၢ်န့ၣ်လီၤ. ဘၣ်မနုၤဃိလဲၣ်န့ၣ်, သ့ၣ်ညါဝဲဒၣ်န့ၣ်လီၤ. လၢနီၢ်ဖီဖီအမိၢ်ပၢ်န့ၣ်တဘၣ်သးဖိခွါဘၣ်, ဒီးမုၢ်တနံၤသးအုးဝဲဒၣ်လၢ ဖိခွါဖိၣ်ဃဲန့ၣ် ကသူၣ်ဘၣ်ဒိသးဘၣ်ဒိဒီးအဝဲတဲဝဲဒၣ်ဖိၣ်ဃဲန့ၣ်လီၤနီၤ. ဖိခွါဧၢ, နတၢ်မၤတခိၣ်အံၤဘၣ်ကသ့ၣ်ဧါနီၤ တဲဝဲ. နသ့ၣ်ညါလီၤမ့ၢ်ဧါ, နီၢ်ဖီဖီအမိၢ်ပၢ်န့ၣ်ကဲဝဲဒၣ်သထ့ ပှၤတၢ်အိၣ်တၢ်ယၢၤလၢအဒိၣ်ထီကတၢၢ်ဖဲအံၤန့ၣ်လီၤ. ဘၣ်သ့ၣ်သ့ၣ်အတဘၣ်သးဘၣ်နၤသ့လီၤနီၤ. မ့ၢ်သ့ၣ်ညါဝဲဒၣ်လၢ နပာ်တၢ်အဲၣ်တီဒီးဖိမုၣ်ဒုး, မ့ၢ်အကမၤကီမၤခဲဝဲတမံၤမံၤဧါနီၤ. ဖဲန့ၣ်ဖိၣ်ဃဲန့ၣ်တဲ, တဘၣ်နီတမံၤဧါမိၢ်, ယကအုကျဲးစၢး, ယကအုကျဲးစၢးဝဲဒၣ်ဒ်သိးမုၢ်တနံၤအဝဲသ့ၣ်န့ၣ်, မ့ၢ်ထံၣ်ယၤဒီး ကတူၢ်လိာ်ယၤလၢအဝဲသ့ၣ်ဟံၣ်ဖိဃီဖိကိးပူၤန့ၣ်လီၤနီၤ. ဖဲန့ၣ်အမိၢ်န့ၣ် ကဟ့ၣ်ပလီၢ်ဝဲဒၣ်ဖိၣ်ဃဲဒ်လဲၣ်ဂ့ၤဒ်လဲၣ်ဂ့ၤ, ကတဲဝဲဒၣ်ဖိၣ်ဃဲဒ်လဲၣ်ဂ့ၤဒ်လဲၣ်ဂ့ၤ, လီၤဂာ်ဝဲဒၣ်လၢ တဲဝဲဒၣ်တန့ၢ်ဘၣ်နီၤ. ဘၣ်မနုၤဃိလဲၣ်န့ၣ်, ဖိၣ်ဃဲန့ၣ် တၢ်မနုၤကကဲထီၣ်သးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အဝဲကအဲၣ်ဝဲဒၣ်နီၢ်ဖီဖီန့ၣ်လီၤနီၤ. မ့မ့ၢ်လၢနီၢ်ဖီဖီဒီးပျဲတုၤအဝဲ ကဲထီၣ်ဘၣ်ဝဲဒၣ်တၢ်အဲၣ်တီဒီးဖိၣ်ဃဲထံဃီန့ၣ် အကစၢ်န့ၣ် သူၣ်ခုသးခုဂ့ၤမးနီၤ. အီၣ်မ့ၤအီထံအီဒီးဝံၣ်ဒီး, မ့မ့ၢ်လၢအမိၢ်ဒီးပၢ်ဒီး တူၢ်ဘၣ်ဝဲဒၣ်လီၤတိၢ်လီၤဆီဂ့ၤမးနၤဧၢနီၤ. တဘျီညါအံၤမ့ၢ်ယဖိမုၣ်သးဘိတဂၤအံၤ, မ့ၢ်တၢ်မနုၤကဲထီၣ်သးဒီးဝဲလဲၣ်. ဒီးဘၣ်မနုၤဃိတနံၤဒီးနံၤယထံၣ်ဒီးတၢ်နံၤကမှံသ့ၣ်တဖၣ်အံၤ အါထီၣ်အါထီၣ်ဝဲဒၣ်ကွ့ၢ်ကွ့ၢ်လဲၣ်နီၤ. အဃိန့ၣ် အဝဲသ့ၣ်ဒီမါဝၤခံဂၤတဲအိၣ်သကိးတၢ်န့ၣ်လီၤ. မုၢ်ဝါကၠံဧၢနီၤ, ဖဲန့ၣ် နီၢ်ဖီဖီအပၢ်န့ၣ် တဲဝဲဒၣ်အမိၢ်န့ၣ်လီၤ. မ့ၢ်နကွၢ်သးမးဒ်ပဖိမုၣ်ဖိတဂၤယဲ, တဘျီညါအံၤ လီၤဃာ်လၢတၢ်သူၣ်ဖှံသးညီကအိၣ်ဒီးအီၤနၤဧၢ တဲဝဲ. မ့ၢ်ကဘၣ်မၤဒ်လဲၣ် အဲၣ်ဒိးသံကွၢ်အီၤထံနၤနီၤ. မ့ၢ်အတၢ်အဲၣ်တီအိၣ်လံဝဲ မ့တမ့ၢ်တခီ, ပိာ်ခွါတဂၤလၢ ပဟဲမၢဟဲအီၣ်မ့ၤဒီး လၢကဲဝဲဒၣ်စီစီတဂၤန့ၣ်နီၤ, မ့ၢ်အဝဲကွၢ်ဂ့ၤဝဲဒၣ်ဝဲနီၤ, အဝဲသ့ၣ်အဲၣ်ဒိးသ့ၣ်ညါဝဲဒၣ်န့ၣ်လီၤ. ဝံၤလီၤန့ၣ် အဝဲလဲၤဝဲဒၣ်လၢအဖိမုၣ်အအိၣ်ဒီးတဲဝဲဒၣ်အဖိမုၣ်န့ၣ်လီၤ. ဖိမုၣ်နီၤဧၢ, လၢဂီၤန့ၣ် ပကမၢဝဲဒၣ်စီစီဟဲအီၣ်မ့ၤဒီးပှၤလၢသီတဘျီကဒီးန့ၣ်လီၤ. အဃိန့ၣ် နဖီက့ၤဝဲဒၣ်ဒ်နီၤ တဲဝဲ. ဝါ ပျဲတုၤနီၢ်ဖီဖီနၢ်ဟူယဲန့ၣ် ထံဃီန့ၣ် တၢ်ဘၣ်အီၤတမုာ်နၤဘၣ်, တၢ်ဘၣ်အီၤတမုာ်နီတစဲးဘၣ်နီၤ, အဝဲတူၢ်ဘၣ်ဝဲဒၣ် လၢသးဝဲဆိကမိၣ်ဝဲဒၣ်န့ၣ်လီၤ. ယတအဲၣ်ဒိးထံၣ်လိာ်သးဒီးအီၤဘၣ်ဒီး နသုကမၢဝဲဒၣ်လၢယဘၣ်ဖီက့ၤဝဲဒၣ်, မၤဘၣ်နီၤ, အမိၢ်မၢအဃိန့ၣ် အဝဲ တတဲဆၢနီတမံၤ တဲဝဲဒၣ် သ့သ့, မၢဟဲအီၤတဲဝဲ. ဒီးပျဲတုၤတၢ်ဆၢကတီၢ်ဘၣ်ဒီး စီစီန့ၣ်ဟဲလီၤလံနီၤ. နီၢ်ဖီဖီဒီးဖီက့ၤကသူဒီး အဝဲသ့ၣ်န့ၣ်ဆ့ၣ်နီၤအီၣ်မ့ၤအီထံဒ်သိးန့ၣ်လီၤ. ဖဲန့ၣ်အခါန့ၣ် နီၢ်ဖီဖီန့ၣ်ဆ့ၣ်နီၤန့ၣ် တတဲအါနီတမံၤ ဆ့ၣ်နီၤအိၣ်ဝဲဒၣ်ဃိဒိၣ် ဆှၢလီၤခိၣ်န့ၣ်လီၤနီၤ. အိဝါ မ့မ့ၢ်လၢစီစီဒီး ဂုာ်ကျဲးစၢးတဲတၢ်ဒီးနီၢ်ဖီဖီန့ၣ်လီၤ. ဘၣ်ဆၣ်ဒီးနီၢ်ဖီဖီတတဲဆၢတၢ်ကတိၤနီတဖျၢၣ်ဘၣ်. မ့မ့ၢ်တခီအိၣ်ဝဲဒၣ်ဃိဒိၣ် မ့မ့ၢ်လၢအမိၢ်ဒီးဘၣ်တဲဒၣ်လၢအဖိမုၣ်လီၢ်နၤ, စီစီမ့ၢ်စးဝဲဒၣ်တမံၤ အဖိမုၣ်တတဲဘၣ်အဃိန့ၣ် အဘၣ်တဲဝဲဒၣ်န့ၣ်လီၤ. ပျဲတုၤစီစီအီၣ်မ့ၤဝံၤစီစီက့ၤအခါန့ၣ်နီၤ, နီၢ်ဖီဖီအမိၢ်ပၢ်န့ၣ် စးထီၣ်အ့န့အ့ကိၤဒၣ်နီၢ်ဖီဖီန့ၣ်လီၤ. တဲဝဲဒၣ်နီၢ်ဖီဖီ, နၤတဂၤမ့ၢ်တၢ်ဘၣ်တၢ်မနုၤကဲထီၣ်သး နဘၣ်တၢ်မနုၤလဲၣ်. ကွၢ်မးဒ် ပှၤဟဲအီၣ်မ့ၤဒီးနၤ ပှၤတဲတၢ်ဒီးနၤ နတတဲဆၢဘၣ်တၢ်နီတမံၤ, နဘၣ်မနုၤလဲၣ်နီၤ. မ့မ့ၢ်တခီ နကွၢ်အီၤတဂ့ၤဘၣ်ဝဲ, နတဲယၤဒ်. ဖဲန့ၣ်နီၢ်ဖီဖီန့ၣ် အဝဲကိးသူၣ်ကိးသးတကဲလၢၤဘၣ်အဃိန့ၣ် အဝဲကတဲဖျါထီၣ်ဝဲဒၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် လၢအပူၤကွံာ်န့ၣ် အဝဲသ့ၣ်ညါဝဲဒၣ်န့ၣ်လီၤ. အမ့ၢ်တဲဖျါထီၣ်ဝဲဒၣ်လၢအီၤန့ၣ် အကဲဝဲဒၣ် ဖိၣ်ဃဲဒီးတၢ်အဲၣ်တီဒီး အဝဲပာ်တၢ်အဲၣ်တီဒီးဖိၣ်ဃဲန့ၣ် အမိၢ်ပၢ်န့ၣ် တဘၣ်သးဘၣ်န့ၣ်သ့ၣ်ညါဝဲဒၣ်လံ. တဘျီညါအံၤ ခီဖျိလၢအမိၢ်ပၢ်န့ၣ် မၤဝဲဒၣ်ယဲယဲအဃိန့ၣ်နီၤ အဝဲတူၢ်ဝဲဒၣ်တပှဲၤလၢၤဘၣ်နီၤ. လီၤဂာ်ဝဲဒၣ်ဒ်သိးအမိၢ်ဒီးအပၢ်န့ၣ် မၤန့ၢ်ဆူၣ်အီၤဒီးမၢန့ၢ်ဆူၣ်အီၤန့ၣ်လီၤ. အဃိန့ၣ် အဝဲတဲဝဲဒၣ်မိၢ်ဧၢ, နသုဃုန့ၢ်အပိာ်ခွါန့ၣ်ဒီဒူၣ်ဒီထၢဒီး ယတဘၣ်သးနီတဂၤဘၣ်. ဒီးခဲအံၤစီစီန့ၣ် နသုမၢလၢအဟဲပာ်တၢ်အဲၣ်တီဒီးယၤဒီး နသုကဒုးဖျီယၤန့ၣ်လီၤ. ဒီးယတဲနသုတီတီန့ၣ်လီၤ. ယတဘၣ်သးစီစီဘၣ် ဒီးယကွၢ်တဂ့ၤဘၣ်န့ၣ်လီၤ. ယသ့ၣ်ညါလီၤ အီၤန့ၣ်ကဲဝဲဒၣ်ပှၤလၢတၢ်အိၣ်တၢ်ယၢၤ ပှၤလၢကျိၣ်စ့အိၣ်, သနာ်က့ခါဆူညါ ယကွၢ်အီၤဒီး ယဆိကမိၣ်ဒီး ယမ့ၢ်အိၣ်ဒီးအီၤဒီး ယတၢ်သူၣ်ဝံၣ်သးညီတအိၣ်ဘၣ်အဃိန့ၣ် ယတပာ်တၢ်အဲၣ်တီလၢၤဘၣ်နီၤ တဲဝဲဒၣ်. ဖဲန့ၣ်အမိၢ်ဒီးအပၢ်န့ၣ် တသူၣ်မံသးမံဘၣ်နၤ အ့န့ၢ်စိာ်ဝဲဒၣ်ဖိမုၣ်ဒီးကးန့ၣ်လီၤ. မ့ၢ်န့ၣ်န့ၣ် ခဲကဲအံၤနကမၤဒ်လဲၣ်. မ့တမ့ၢ်ခီနတၢ်အဲၣ်တီခွါအိၣ်လံဝဲ, နတဲဝဲဒ် ဘၣ်မနုၤဃိနကွၢ်စီတဂ့ၤဘၣ်လဲၣ်. ဖဲန့ၣ်နီၢ်ဖီဖီန့ၣ် ဝဲတဲဝဲဒၣ်တီတီန့ၣ်လီၤနီၤ. မ့ၢ် ခဲကဲအံၤန့ၣ် ယတၢ်အဲၣ်တီခွါအိၣ်လံ. ပှၢ်မ့မ့ၢ်လၢမိၢ်ဒီးသးခုထီၣ်တစဲးနီၤ. ရၤဧၢ ဖိမုၣ်နီၤ, နတၢ်အဲၣ်တီခွါအိၣ်နီၢ်ကီၢ်လၢ်, မတဂၤလဲၣ်နၤ နတဲပျးဝဲဒ်နီၤ. ဆိကမိၣ်ဒၣ်လၢကဘၣ်မ့ၢ်ဝဲဒၣ် ပှၤတဂၤလၢကဲဒိၣ်ကဲထီ, ပှၤတဂၤလၢကဲသထ့ ကဘၣ်မ့ၢ်သထ့ဖိခွါအံၤလီၤနီၤ. ဖဲန့ၣ် နီၢ်ဖီဖီန့ၣ်တဲအီၤ, ကဲယပာ်တၢ်အဲၣ်တီဒီး ဖိၣ်ဃဲန့ၣ်လီၤနီၤ. ပှၢ်မ့မ့ၢ်လၢအမိၢ်ဒီးတၢ် ပျဲတုၤပှၤယၢၤဒီးဖိၣ်ဃဲထံအီၤန့ၣ် ကွၢ်နီၣ်ဝဲဒၣ်ဘၣ်ဂ့ၤမး. တတၢတနံၤလၢအဝဲလဲၤပှ့ၤဒၣ်လၢဖိၣ်ဃဲစဲးပူၤန့ၣ်နီၤ, အဖိၣ်ဃဲကွၢ်ထံအဖိမုၣ်မဲာ်န့ၣ်နီၤ, အဝဲကွၢ်ဖိၣ်ဃဲတမုာ်နီတစဲး. ခဲအံၤပျဲတုၤသ့ၣ်ညါဝဲဒၣ်လၢ အဖိမုၣ်သးဘိတဂၤအံၤ ပာ်တၢ်အဲၣ်တီဒီးအဖိၣ်ဃဲထံဃီန့ၣ် ပှၤမုၢ်ပှၤကံန့ၣ် သူၣ်ဂဲၤသီကါထံဃီန့ၣ် တဲဖိမုၣ် ယတဘၣ်သးနီတစဲးဘၣ်နီၤ. မၤန့ၣ်တဂ့ၤ, ယတအဲၣ်ဘၣ်. နၤတဂၤမ့ၢ်နတပံဘၣ်ဘၣ် နကွၢ်သးမးဒ်, ပဃုနၤပိာ်ခွါလၢအဂ့ၤသ့ၣ်တဖၣ်အံၤနီၤ ကျိၣ်အိၣ်စ့အိၣ်အပတီၢ်တုၤလီၤဝဲ, နကလဲၤပာ်တၢ်အဲၣ်တီလၢဖိၣ်ဃဲ, ဖိၣ်ဃဲန့ၣ်တၢ်တအိၣ်နီတမံၤဘၣ်, အိၣ်ဒီးအမိၢ်သးဘိတဂၤ, ကျိၣ်စ့အီၤဒီးတအိၣ်ဘၣ်, အကလုၢ်အီၣ်လုၢ်အီနၤဒ်လဲၣ်နီၤ တဲဝဲ, အခီၣ်ဒ့အီၤဒီးတဂ့ၤယဲၢ်ဘၣ်, တပ့ၢ်ဘၣ် တပ့ၢ်ဘၣ်, ယၤဒ်ယကပျဲနၤလၢနကလဲၤအိၣ်ဒီးဖိၣ်ဃဲတသ့လံတက့ၢ်ဘၣ်န့ၣ်လီၤနီၤ အမိၢ်န့ၣ်တဲဝဲ. ဖဲအံၤ နီၢ်ဖီဖီန့ၣ်တဲဝဲဒၣ်န့ၣ်လီၤ, မိၢ်ဧၢနီၤ, တၢ်လၢပှၤကညီန့ၣ် နဆၢတဲာ်ယၤန့ၣ်တဘၣ်ဘၣ်နီၤ, ယၤန့ၣ်လၢယဂီၢ်န့ၣ် ယတူၢ်ဘၣ်လၢအီၤန့ၣ် ကဲဝဲဒၣ်ပိာ်ခွါတဂၤလၢဂုာ်ကျဲးစၢးမၤတၢ်န့ၣ်လီၤ. ဒ်လဲၣ်အံၤဒ်လဲၣ်ဂ့ၤ ယနာ်အီၤန့ၣ်လီၤနီၤ. ဖဲန့ၣ်အဝဲတဲအါလိာ်သးဒီးအမိၢ်ပၢ်ဝံၤ အဝဲမိၢ်ပၢ်န့ၣ်နီၤ အ့န့ၢ်အ့စိာ်အါတလၢအဃိန့ၣ် နီၢ်ဖီဖီန့ၣ် တဲအါနီတမံၤလီၤ က့ၤဝဲနုာ်လီၤဝဲဒၣ်လၢလီၢ်မံဒီး က့ၤမံနီၤဝဲဒၣ်န့ၣ်လီၤနီၤ. နီၢ်ကစၢ်န့ၣ်ဟီၣ်ဝဲဒၣ်ဃဲဃဲ မ့မ့ၢ်လၢအပၢ်ဒီး ပှ့ၤလီၤရၣ်, တဲဝဲဒၣ်မုၢ်ဘၣ်ကံ တၢ်မၤတခိၣ်အံၤဒီးတပ့ၢ်ဘၣ်, ဘၣ်မနုၤဃိလဲၣ် ယတအဲၣ်ဒိးဝဲဒၣ်လၢယဖိမုၣ်တဂၤအံၤဒုး ကဲထီၣ်ဝဲဒၣ်ဖိၣ်ဃဲအမါဘၣ်နီၤ. လီၤမဲာ်ဆှးဒိၣ်မးန့ၣ်လီၤ နကွၢ်သးမးဒ်, ပဖိမုၣ်တဂၤမ့ၢ်ပာ်တၢ်အဲၣ်တီဒီးဖိၣ်ဃဲန့ၣ် ပှၤသဝီဖိသ့ၣ်တဖၣ်န့ၣ် ကထံၣ်ဝဲဒ်လဲၣ် ကတဲဆါဝဲဒ်လဲၣ်နီၤ. လီၤမဲာ်ဆှးဒိၣ်မးန့ၣ်လီၤ တူၢ်လိာ်တသ့ဘၣ်နီၤ. အဝဲသ့ၣ်ဒီမါဝၤခံဂၤကိၢ်လိာ်ထီၣ်ဝဲဒၣ်ဖိမုၣ်တပှၢ်နၤဧၢနီၤ. ဒီးလၢခံတနံၤဖဲဖိၣ်ဃဲဆါတၢ်အခါန့ၣ်နီၤ, ဖဲန့ၣ်အခါ ဖိၣ်ဃဲန့ၣ်ဆိကမိၣ်ဝဲဒၣ်န့ၣ်လီၤ. လၢတနံၤညါအံၤ နီၢ်ဖီဖီဒၣ်တဟဲလဲၣ်နီၤ, အဲၣ်ဒိးထံၣ်နီၢ်ဖီဖီတၢ်. အနီၢ်ကီၢ်န့ၣ်နီၤ, ဖဲနီၢ်ဖီဖီလဲၤတဲအိၣ်သကိးတၢ်ဒီး ဖိၣ်ဃဲ ဒီးလဲၤဆ့ၣ်နီၤလၢဖိၣ်ဃဲကပၤအခါန့ၣ်နီၤ, အပၢ်အပျဲၢ်တဂၤန့ၣ် လဲၤဆီကွၢ်ဝဲဒၣ်ဒီး ထံၣ်ဝဲဒၣ်ဒီးက့ၤတဲဘၣ်ဝဲဒၣ် နီၢ်ဖီဖီအမိၢ်ဒီးအပၢ်န့ၣ်ဖးယံာ်န့ၣ်လံ. သနာ်က့နီၢ်ဖီဖီဒီးအမိၢ်ဒီးအပၢ်န့ၣ်နီၤ တဆိကမိၣ်ဝဲဒၣ်လၢဖိမုၣ်တဂၤဒီး တကးဘၣ်ဝဲဒၣ်ဘၣ်, ဖိၣ်ဃဲဒီးကဲပှၤကညီယိယိဖိ အဖှီၣ်ဖိယာ်ဖိယဲန့ၣ်နီၤ, အဃိန့ၣ်တကနၣ်ဃုာ်ဒၣ်ဘၣ်. သနာ်က့နီၤ အဝဲသ့ၣ်တူၢ်ဘၣ်တၢ်လီၤတိၢ်လီၤဆီတမံၤ, အဖိမုၣ်တဂၤအံၤတဘျီညါအံၤ ဟးထီၣ်တၢ်ချၢဆူၣ် ဒီးတဃ့ဝဲဒၣ်ခွဲးယဲဘၣ်, မုၢ်ဆါန့ၣ်မ့ၢ်အလဲၤဖဲလဲၣ်တသ့ၣ်ညါဘၣ်, အနီၢ်ကီၢ်န့ၣ်လဲၤဟးအိၣ်သကိးဖိၣ်ဃဲန့ၣ်လီၤနီၤ. ဒီးတနံၤညါအံၤဖိၣ်ဃဲန့ၣ် ပျဲတုၤ တထံၣ်ဝဲဒၣ်နီၢ်ဖီဖီထံဃီန့ၣ် သူၣ်ကိၢ်သးဂီၤဝဲဒၣ်နီၢ်ဖီဖီအဂီၢ်လံ. အနီၢ်ကီၢ်န့ၣ် စးထီၣ်ဖဲ နီၢ်ဖီဖီအမိၢ်ပၢ်သ့ၣ်ညါဝဲဒၣ်လၢ ပာ်တၢ်အဲၣ်တီဒီးဖိၣ်ဃဲထံဃီန့ၣ်နီၤ, အဝဲသ့ၣ်န့ၣ်တပျဲဝဲဒၣ် နီၢ်ဖီဖီန့ၣ်ဟးထီၣ်တၢ်ချၢလၢၤဘၣ်, ခးတံၢ်အဝဲဒၣ်ခံဒီး မၢအိၣ်ဝဲဒၣ်လၢဟံၣ်ပူၤန့ၣ်လီၤ. ဖဲန့ၣ်ဖိၣ်ဃဲန့ၣ် တနၢ်ပၢၢ်ဝဲဒၣ်ဘၣ်နီၤ, မ့ၢ်တနံၤညါအံၤနီၢ်ဖီဖီဒီးတဟဲယၤလဲၣ်, အဃိန့ၣ် အဝဲလဲၤစးဝဲဒၣ်မုၢ်ဂၤလၢတၢ်ကပိာ်ကပၤသ့ၣ်တဖၣ်န့ၣ်ဒီး မုၢ်ဂၤသ့ၣ်တဖၣ်န့ၣ်တဲအီၤန့ၣ်လီၤ. တကျဲခီ တကျဲခီနီၤ, ယတဲနၤဝံၤလံတမ့ၢ်ဧါ. နီၢ်ဖီဖီန့ၣ်ကဲဝဲဒၣ်သထ့, ပှၤတၢ်အိၣ်တၢ်ယၢၤ မၤသးဒ်လဲၣ်တဘျီညါအံၤ, အမိၢ်ပၢ်န့ၣ်တပျဲဟးထီၣ်လၢဟံၣ်ပူၤလၢ သ့ၣ်ညါဝဲဒၣ်လၢအပာ်တၢ်အဲၣ်တီလၢနၤန့ၣ်မး, အဝဲသ့ၣ်န့ၣ်တူၢ်ဘၣ်ဝဲဒၣ်လီၤမဲာ်ဆှး, ဒီးနမ့ၢ်ဆိကမိၣ်ဒီးလီၤမဲာ်ဆှးယဲ, နၤန့ၣ်နတၢ်တအိၣ်တၢ်တယၢၤတၢ်နီတမံၤ, နပၢ်တအိၣ် နဘူးတံၢ်ဆွေမျိုးတအိၣ်, နကဲဖိၣ်ဃဲ, ယမ့ၢ်ကဲဝဲဒၣ်နီၢ်ဖီဖီမိၢ်ပၢ်စ့ၢ်ကီး ယတဘၣ်သးနၤဘၣ်တဲဝဲ, ပှၤတဲဖိၣ်ဃဲဆါတံၢ်နီၤ. ဖဲန့ၣ်ဖိၣ်ဃဲန့ၣ် အဝဲတဆါကျီညါလၢၤဘၣ်, အဝဲဆၢတဲာ်လီၤသးလၢကလဲၤဝဲဒၣ်လၢနီၢ်ဖီဖီအအိၣ်န့ၣ်လီၤနီၤ. မ့ၢ်နီၢ်ဖီဖီတအိၣ်လၢဟံၣ်ပူၤန့ၣ် ဟီၣ်လဲၤလိၤနီၤ, အတပျဲဟးထီၣ်တၢ်ချၢဘၣ်. လၢန့ၣ်ဖိၣ်ဃဲန့ၣ် လဲၤန့ၣ်ပှၢ်ဖဲန့ၣ် ဆူကဆ့ကဘၣ်အၢဘၣ်သီ, လဲၤလၢနီၢ်ဖီဖီအမိၢ်ပၢ်ဟံၣ်မဲာ်ညါန့ၣ်လီၤ. ဖဲန့ၣ်အခါနီၢ်ဖီဖီအပၢ်န့ၣ်ဟဲလီၤထံဃီန့ၣ် တဲဖိၣ်ဃဲ, ဖိၣ်ဃဲ, နၤတဂၤအံၤ လၢနဂီၢ်န့ၣ်တလီၤမဲာ်ဆှးနီတစဲးဧါ, နကွၢ်သးမးဒံး, နကဲဖိၣ်ဃဲ နကဟဲဃ့အဲၣ်ယဖိမုၣ်န့ၣ်, နကျိၣ်နစ့တဘၣ်မးတအိၣ်ဘၣ်, နကကွၢ်ထွဲယဖိမုၣ်ဒ်လဲၣ် နခီၣ်ဒ့ဟီဒီးတဂ့ၤဘၣ်, က့ၤက့ၤက့ၤဝဲကၠိဝဲန့ၣ်နီၤ, စးထီၣ်တနံၤဒီးဆူညါ နတဘၣ်ဟဲလၢယဟံၣ်ဒီး နတဘၣ်ဟဲကးဘူးဝဲဒၣ်ယဖိမုၣ်တဂ့ၤ. ယမ့ၢ်ထံၣ်ဝဲဒၣ်လၢ နမၤဘံဘူကၠီၤသၢယဖိမုၣ်ဒီး နဟဲလၢယဖိမုၣ်အိၣ်ဒံးဒုး ကမၤကီမၤခဲနၤနီၤ တဲဝဲ. ဖဲန့ၣ်ဖိၣ်ဃဲပှ့ၤဒီးဖိၣ်ဃဲတဲအီၤ, ဖါတံၢ်ဧၢ, ယၤဒီးနီၢ်ဖီဖီန့ၣ် ပအဲၣ်လိာ်သး, ဒီးပတီလိာ်လိာ်သး, ဒီးယသ့ၣ်ညါနီၢ်ဖီဖီန့ၣ် အဲၣ်ယၤနီၢ်ကီၢ်န့ၣ်လီၤ. ယၤစ့ၢ်ကီး ယအဲၣ်အီၤလၢသူၣ်လၢသး, ဒ်လဲၣ်ဒ်လဲၣ်ဂ့ၤ ယကကွၢ်ထွဲလၢအဂ့ၤကတၢၢ်န့ၣ်လီၤ. နဆိကမိၣ်ဆံးယၤန့ၣ် တဘၣ်နီတမံၤဘၣ်တဲဝဲ. ဖဲန့ၣ်ဖိၣ်ဃဲန့ၣ် ကတဲဝဲဒၣ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် နီၢ်ဖီဖီအပၢ်န့ၣ်နီၤ တကနၣ်ဃုာ်အီၤဘၣ်. နီၣ်က့ၤဝဲဒၣ်ဖိၣ်ဃဲဝံၤ အဝဲသ့ၣ် ဒီမါဝၤခံဂၤက့ၤဝဲန့ၣ် တၢ်ကိၢ်ဒီးကးပတ့တံၢ်အဝဲဒၣ်ကျဲန့ၣ်လီၤ. မ့မ့ၢ်လၢနီၢ်ဖီဒီးအိၣ်လၢတၢ်ဖီခိၣ်န့ၣ် ကွၢ်ဆီလီၤထံၣ်ဝဲဒၣ်လံနီၤ ဖိၣ်ဃဲလၢမဲာ်ညါ, ဒီးတဲဒၣ်ဒီးမိၢ်ပၢ်တဘၣ်ဂီၢ်ဘၣ်, ဒီးမိၢ်ပၢ်နီၣ်က့ၤအီၤ ဖိၣ်ဃဲန့ၣ်တက့ၤဘၣ်, ဆၢအုၣ်နီၤလၢတၢ်မဲာ်ညါန့ၣ်လီၤ. ဖဲန့ၣ်ခါဘၣ်ယၤလၢမူခိၣ်န့ၣ် ဟဲကၠူလီၤဝဲဒၣ်ဖဲ ပှၢ်နီၢ်ကစၢ်န့ၣ် ဘၣ်ကၠီၣ်ဒီဂၤ, မ့မ့ၢ်လၢ နီၢ်ဖီဖီဒီးကွၢ်လီၤန့ၣ် သူၣ်ညီသးညီဒီး သူၣ်ဘၣ်တမုာ်နီတစဲးဘၣ်လၢအဃိန့ၣ် ဖိၣ်ဃဲဘၣ်ဟဲတူၢ်ဆါသးယဲနီၤ. ဖဲန့ၣ်အဝဲလဲၤလီၤဝဲဒၣ်လၢအမိၢ်ပၢ်အိၣ်, မိၢ်ပၢ်န့ၣ် ထံၣ်ဝဲဒၣ်ဖိမုၣ်ဟဲလီၤထံၣ်အီၤန့ၣ် တဲဖိမုၣ်နတဘၣ်လဲၤနီတစဲးတဂ့ၤ, က့ၤဝဲနဟံၣ်ပူၤန့ၣ်, က့ၤဝဲနခါပူၤန့ၣ်. ဖဲန့ၣ်နီၢ်ဖီန့ၣ်တဲဒၣ်တက့ၤဘၣ်နီၤ ကလဲၤလၢဖိၣ်ဃဲအိၣ်. ပှၢ်မ့ၢ်လၢအပၢ်ဒီးပှ့ၤဒီးတဲဖိမုၣ်နီၤဧၢ, နမ့ၢ်မၤယဲအံၤန့ၣ် နမ့ၢ်အဲၣ်ဝဲဒၣ်ဖိၣ်ဃဲနီၢ်ကီၢ်န့ၣ် လဲၤလဲၤအိၣ်အံၤဒီးဖိၣ်ဃဲန့ၣ်, နတဘၣ်ဃးဒီးဝဲဒီးဘၣ်, ယတကိးနၤလၢဖိမုၣ်လၢၤဘၣ်. ဖဲန့ၣ်နီၢ်ဖီဖီပှ့ၤဒီးထံဃီန့ၣ် သ့ၣ်ညါဝဲဒၣ်လံနီၤ, အမ့ၢ်ပာ်တၢ်အဲၣ်တီဒီးဖိၣ်ဃဲဒီး အမိၢ်ဒီးအပၢ်န့ၣ် တပာ်အီၤလၢဖိမုၣ်လၢၤဘၣ်နီၤ, ကနီၣ်ဟးထီၣ်ကွံာ်အီၤလၢဟံၣ်ပူၤန့ၣ်လီၤ. အဃိန့ၣ်တဲဝဲဒၣ် တဘၣ်နီတမံၤဘၣ်, နသုမ့ၢ်နီၣ်ဟးထီၣ်ယၤ နသုမ့ၢ်တပာ်ယၤလၢဖိမုၣ်ဘၣ်န့ၣ် တဘၣ်နီတမံၤဘၣ်. အဝဲမၤယါလီၤ. အဝဲက့ၤဝဲနခါပူၤဟံးထီၣ်ဝဲဒၣ်ဆ့ကူဆ့ကၤတၢ်ဖိတၢ်စဲးသ့ၣ်တဖၣ်န့ၣ်ဒီး လဲၤထီၣ်တၢ်ချၢဒီးဖီၣ်ထီၣ်ဝဲဒၣ်ဖိၣ်ဃဲစုန့ၣ်လီၤ. တဲဝဲဒၣ်ဖိၣ်ဃဲက့ၤအီၤ က့ၤလၢနဟံၣ်တဲဝဲ. မ့ၢ်လၢဖိၣ်ဃဲကၠီၣ်တံၢ်တၢ်လၢ ဟ့, ဒီးပှၤတဂၤအံၤဒ်လဲၣ်နၤ, အဝဲတနၢ်ပၢၢ်ဘၣ်နၤ, အဝဲတဲထီၣ်နီတမံၤဘၣ်နီၤ, ကွၢ်ဒီးနီၢ်ဖီမဲာ်, ဒီးနမိၢ်နပၢ်အဲၣ်လံန့ၣ်တဲဝဲ, တလိၣ်ကနၣ်ဃုာ်တဂ့ၤ နီၢ်ဖီန့ၣ်တဲဝဲ, က့ၤအီၤ, ဖီၣ်ဒီးဖိၣ်ဃဲစုဒ်ဒီး အဝဲသ့ၣ်ခံဂၤက့ၤဝဲဒၣ်လၢဖိၣ်ဃဲအဟံၣ်န့ၣ်လီၤ. မ့မ့ၢ်လၢဖိၣ်ဃဲအမိၢ်ဒီးကၠီၣ်တံၢ်တၢ်လၢ ထံၣ်ဝဲဒၣ်လၢနီၢ်ဖီဖီ ဟဲဝဲဒၣ်လၢဟံၣ်န့ၣ်နီၤ, တဲဝဲဒၣ် ဒီးဖိခွါ, နတၢ်အံၤဒ်လဲၣ်, နဟဲက့ၤကိးလၢနီၢ်ဖီဖီ. ဖဲန့ၣ်ဖိၣ်ဃဲန့ၣ်ရှဲပၠးတၢ်ဂ့ၢ်တၢ်ကျိၤထံဃီန့ၣ် အမိၢ်န့ၣ်ကၠီၣ်တံၢ်တၢ်နးဒိၣ်န့ၢ်လီၤဒီး, ပှၤတၢ်မၤတခိၣ်အံၤတပ့ၢ်ဘၣ်နီၤ. မ့မ့ၢ်လၢနီၢ်ဖီဖီအမိၢ်ဒီးပၢ်ဒီး စးထီၣ်ဖဲနီၢ်ဖီဖီဟးထီၣ်ဝံၤထံဃီန့ၣ် အဝဲသ့ၣ်တကနၣ်ဃုာ်လၢၤဘၣ်စ့ၢ်နီၤ. ပှ့ၤဒီးတၢ်သူၣ်ထီၣ်သးထီၣ်ဝဲဒၣ်ဖိမုၣ်တဂၤအံၤန့ၣ်လီၤ. ဖဲန့ၣ်ဖိၣ်ဃဲအမိၢ်န့ၣ် တဲဝဲဒၣ် နီၢ်ဖီဖီ နီၢ်ဖီဖီဧၢ, နမၤကဲမ့ၢ်အဘၣ်ယဲၢ်ဧါ. နီၢ်ဖီတဲအီၤ တလိၣ်ကိၢ်တၢ်လၢယဂီၢ်တဂ့ၤမုၢ်ဂၤ, ယမၤယဲအံၤန့ၣ် ယကစၢ်တၢ်ဃုထၢန့ၣ်လီၤ. ယၤန့ၣ်ယအဲၣ်ဝဲဒၣ်နဖိခွါနီၢ်ကီၢ်န့ၣ်လီၤ. သံဂ့ၤတမူဂ့ၤ ယကအဲၣ်အီၤန့ၣ်လီၤ. ယအၢၣ်လီၤဝံၤလံလၢယကအဲၣ်အီၤ. အဃိန့ၣ် ယတအဲၣ်ဒိးမၤဟးဂီၤယတၢ်အၢၣ်လီၤလၢၤဘၣ်. ယကအိၣ်ဒီးအီၤန့ၣ်လီၤနီၤ. ဖဲန့ၣ်မၤဘၣ် ဖိၣ်ဃဲအမိၢ်န့ၣ် သ့ၣ်ညါဝဲဒၣ်လၢ နီၢ်ဖီဖီန့ၣ်အဲၣ်ဝဲဒၣ်အဖိခွါ မူးမူးနီၢ်နီၢ်ထံဃီန့ၣ် အဝဲသိၣ်လိဝဲဒၣ်လံနီၤ. အိၣ်လၢဟံၣ်ပူၤဃီပူၤန့ၣ် ဘၣ်မၤတၢ်ဒ်လဲၣ် ဘၣ်ဆါတၢ်ဒ်လဲၣ် တၢ်နီၢ်ဖီဖီတၢ်အိၣ်လၢန့ၣ်ခါ တလိၣ်မၤတၢ်အါအါနီၤ. ဖီတၢ်တ့ဝဲဒၣ်ညါန့ၣ် ဘျီညါဟဲအိၣ်ဒီးဖိၣ်ဃဲထံဃီန့ၣ် ဘၣ်ဆူၣ်ဒၣ် ဘၣ်ဒ့ၣ်ထံ ဘၣ်မၤလဲၣ် ဘၣ်ကွၢ်ကျီၢ်အ့ၣ် ဘၣ်ဒုးအီၣ်ကျီၢ်ဆါမဒုန့ၣ်နီၤ. နီၢ်ဖီဖီန့ၣ် မၤဝဲဒၣ်လၢခံလါသၢလါပူၤန့ၣ် မၤဝဲဒၣ်လၢသ့လၢာ်ကၠီ. မ့မ့ၢ်လၢပှၤသဝီဖိသ့ၣ်တဖၣ်န့ၣ်ဒီး လဲၤဒုးသ့ၣ်ညါဝဲဒၣ်လၢနီၢ်ဖီဖီန့ၣ် စံၣ်ပိာ်ဝဲဒၣ်ဖိၣ်ဃဲအခံဒီး အမိၢ်ပၢ်န့ၣ်နီၤ တပာ်အီၤလၢဖိမုၣ်လၢၤဘၣ် အဃိထံဃီန့ၣ်နီၤ. အဝဲသ့ၣ်န့ၣ် တနီၤနီၤန့ၣ်တဲဆါဒီးကျၢၤသးဝဲဒၣ်, တနီၤတဲဝဲဒၣ်ခိၣ်နူာ်ဖးတပံၤဖးညါ, ပှၤတဲမျိုးမျိုးလီၤနီၤ. နီၢ်ဖီဖီဒီးဖိၣ်ဃဲန့ၣ် တကနၣ်ဃုာ်ဘၣ်. အဝဲသ့ၣ်န့ၣ် ဂုာ်ကျဲးစၢးမၤတၢ်လဲၤဆါဝဲဒၣ်ကျီၢ်ညါန့ၣ်လီၤနီၤ. ဂုာ်ကျဲးစၢးသပှၢ်ပှၢ်န့ၣ်လီၤ. ဒီးလၢခံကတၢၢ်နီၤ နီၢ်ဖီဖီဒီး ဖိၣ်ဃဲန့ၣ် အဝဲသ့ၣ်တဲအိၣ်သကိးတၢ်ဒီး ဖိၣ်ဃဲအမိၢ်န့ၣ်လီၤ. လၢအဝဲသ့ၣ်ခံဂၤ ကဖျီသးန့ၣ်လီၤနီၤ. ဖဲန့ၣ် ဖိၣ်ဃဲန့ၣ်တဲဝဲဒၣ်အမိၢ်န့ၣ်လီၤ. ယဆိကမိၣ်ဒီးနီၢ်ဖီဖီအိၣ်ဒီးယၤဖးယံာ်လံ. ခဲကဲယကျိၣ်ယစ့အီၤဒီးအိၣ်ဒီးတစဲးတမှဲၤအံၤလံ. ဒီးယကဖျီသးန့ၣ်လီၤ တဲဝဲဒၣ်နီၤ. အဃိန့ၣ် အဝဲသ့ၣ်ခံဂၤကၠီညါလီၤဝဲဒၣ်လံနီၤ, လၢစ့တၢ်ပူၤလၢသဝီပူၤ, လၢအဝဲသ့ၣ်ခံဂၤကဖျီသးန့ၣ်လီၤ. မ့မ့ၢ်လၢပှၤသဝီဖိအဂုၤအဂၤသ့ၣ်တဖၣ်န့ၣ်ဒီး ဆိကမိၣ်ဝဲဒၣ် တၢ်အံၤတၢ်အံၤ ဖးနးညါတအဲၣ်ဒိးတဲညီလၢၤယဘၣ်နီၤ. မၤဘၣ် ဒ်လဲၣ်ဒ်လဲၣ်ဂ့ၤ ဖိၣ်ဃဲဖျီသးဒီး အဝဲသ့ၣ်န့ၣ်လဲၤဟ့ၣ်ဂံၢ်ဟ့ၣ်ဘါယဲ ဒီးဖိၣ်ဃဲန့ၣ်တၢ်အကျိၣ်အစ့လၢစူၤဘၣ်သ့ၣ်တဖၣ်န့ၣ် အဝဲသူဝဲဒၣ်လၢကၠီနီၤ, ဖျီသးဒီးနီၢ်ဖီဖီတဘျီညါ အဝဲသ့ၣ်ကဲထီၣ်ဒီမါဝၤလံနီၤ. သနာ်က့ဂုာ်ကျဲးစၢးဆါတၢ်သပှၢ်ပှၢ်န့ၣ်လီၤ. ဒီးလၢခံကတၢၢ်ဖိၣ်ဃဲန့ၣ် ပဆိကမိၣ်ဝဲဒၣ်ကဆါဝဲဒၣ်လၢကျီၢ်ညၣ်ဃ့နၤဧၢနီၤ. ဖဲန့ၣ်အဝဲမၤဝဲဒၣ်ကျီၢ်ညၣ်ဒီးဒီၣ်လီၤဝဲဒၣ်နီၤ, တဂ့ၢ်တဂ့ၢ်တဂ့ၢ်ဒီးလိဃ့ဝဲဒၣ်ဆါဝဲဒၣ်ထံဃီန့ၣ် ပှၢ်ဆါဝဲဒၣ်ဂ့ၤမးနၤဧၢနီၤ. ပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ် ဟဲဝဲဒၣ်စ့တၢ်ပူၤဒီး အဝဲသ့ၣ်န့ၣ် ဟဲအီၣ်ဝဲဒၣ်ကျီၢ်ညၣ်ကၢ်ဃ့သ့ၣ်တဖၣ်အံၤ ဟဲပှ့ၤဝဲဒၣ်ဒီးက့ၤမၤအီၣ်ဝဲဒၣ်နီၤ, အီၣ်ဝဲဒၣ်ဝံၣ်ဂ့ၤမး. ခိၣ်န့ၣ် အဝဲသ့ၣ်ဟဲပှ့ၤဝဲဒၣ်ဒီဒူၣ်ဒီး ဖိၣ်ဃဲန့ၣ်ဆါတၢ်ဂ့ၤတံၢ် စူးဝးဝဲဒၣ်ကျိၣ်စ့ဒီးမၤယါလီၤ. တဘျီညါအံၤ အဝဲတဲဝဲဒၣ်အမိၢ်န့ၣ်လီၤ. မိၢ်ဧၢ, ခဲကဲအံၤဒုးယၤဒီး နီၢ်ဖိဖီဒုးပစူးဘၣ်ကျိၣ်စ့ အိၣ်ဝဲဒၣ်လၢသီတတီၤန့ၣ်လီၤ. ပကတ့ဒိၣ်ထီၣ်ဝဲဒၣ်ပဟံၣ်တစဲး. အဃိန့ၣ် အဝဲသ့ၣ်တ့ဒိၣ်ထီၣ်ဝဲဒၣ်ဟံၣ်ဒီး တဘျီညါအိၣ်ဒီးဟံၣ်မုၢ်မုၢ်နီၢ်နီၢ်လံနီၤ. ဒီးမိၢ်ဝၤကဲအဂုာ်ကျဲးစၢးမၤတၢ်သပှၢ်ပှၢ်ဂုာ်ကျဲးစၢးစူးကျိၣ်စူးစ့, ဒီးတဘျီညါတအိၣ်ဘၣ်လၢဒဲပူၤလၢၤဘၣ်, အိၣ်ဘၣ်လၢဟံၣ်ပူၤလံ. မ့မ့ၢ်လၢပှၤသဝီဖိသ့ၣ်တဖၣ်န့ၣ်ဒုး ပတြၢၤဖိၣ်ဃဲဂ့ၤမးနၤဧၢနီၤ. နသီသီခါအဝဲသ့ၣ်ဆိကမိၣ်ဝဲဒၣ်လၢဖိၣ်ဃဲတၢ်အိၣ်မူန့ၣ် ကနးဝဲဒၣ်န့ၣ်အလီၢ်န့ၣ်လီၤ. ဆိကမိၣ်ဒၣ်လၢဖိၣ်ဃဲဒုးကွၢ်ထွဲဒၣ်နီၢ်ဖိဖီတန့ၢ်ဘၣ်, ဒီးနီၢ်ဖိဖီန့ၣ် ကဘၣ်ပာ်တ့ၢ်အီၤဒၣ်ဟီ, ဟဲတူၢ်ဆါသးဒီးဖိၣ်ဃဲတကဲဘၣ်. သနာ်က့တမ့ၢ်ယါန့ၣ်ဘၣ်နီၤ. တုၤဒၣ်လဲာ်နီၢ်ဖိဖီန့ၣ် ကဘၣ်ဂဲၤဆၢထၢၣ်လၢဂီၤဂီၤ, ကဘၣ်လဲၤမၤကွၢ်န့ၢ်ကျီၢ်အ့ၣ်ကျီၢ်ဆံၣ်, ကဘၣ်ဒုးအီၣ်ကျီၢ်ဆါ, ကဘၣ်မၤတၢ်လၢစံာ်ပျီပူၤ. သနာ်က့ နီၢ်ဖိဖီန့ၣ် မၤဒၣ် မၤဝဲဒၣ်န့ၣ်လၢကၠီၣ်တူၢ်ဆါသးသပှၢ်ပှၢ်န့ၣ်လီၤနီၤ. ခီဖျိလၢအဲၣ်ဘၣ်ဝဲဒၣ်ဖိၣ်ဃဲအဃိန့ၣ်, ဖဲန့ၣ်အဝဲသ့ၣ်တၢ်အိၣ်မူန့ၣ်ဂ့ၤထီၣ်ဂ့ၤထီၣ်ဒီး နီၢ်ဖိဖီန့ၣ်နီၤ အဝဲဒၢထီၣ်နၤဧၢ. မ့မ့ၢ်လၢအမိၢ်ဒီးအပၢ်ဒုးမၤယါလီၤ. ထံၣ်ဝဲဒၣ်လၢ ဖိၣ်ဃဲန့ၣ်တ့ထီၣ်ဝဲဒၣ်ဟံၣ်မုၢ်မုၢ်နီၢ်နီၢ်ထံဃီန့ၣ်နီၤ, အဝဲသ့ၣ်န့ၣ်ပတြၢၤဖိၣ်ဃဲအံၤနၤဧၢ, အတၢ်ဆိကမိၣ်သ့ၣ်တဖၣ်န့ၣ်ဆီတလဲနၤဧၢ. တဲဝဲဒၣ်ယၤလဲၣ်, သီသီခါပဆိကမိၣ်သးလၢဖိၣ်ဃဲန့ၣ် ကွၢ်ထွဲပဖိမုၣ်တဂ့ၤဘၣ်, ဒီးပဖိမုၣ်န့ၣ်လဲၤတူၢ်ဆါသးတကဲဘၣ်, ခဲကဲအံၤလီၤဂာ်ဝဲဒၣ်လၢပဖိမုၣ်န့ၣ် တၢ်အိၣ်မူကဂ့ၤထီၣ်ယံၤ, တၢ်သူၣ်ဖှံသးညီကအိၣ်ယံၤ, ဒီးတကးဒံးဘၣ်, နကွၢ်ယၤမးဒ် အဝဲသ့ၣ်တ့ထီၣ်ဟံၣ်မုၢ်မုၢ်နီၢ်နီၢ်န့ၣ်လီၤနီၤ. ဖဲန့ၣ်လီၤဂာ်ဝဲဒၣ်လၢကစးထီၣ်နၢ်ပၢၢ်ဝဲဒၣ်ဖိၣ်ဃဲလံနၤဧၢ. ဒီးပူၤကွံာ်ဒၣ်တယံာ်ဘၣ်ဒီး နီၢ်ဖိဖီန့ၣ် ဒၢထီၣ်ထံဃီန့ၣ်နီၤ. ဖဲန့ၣ် အဖိန့ၣ်ဘူးဒီးကအိၣ်ဖျဲၣ်ထီၣ်လံ. ပှၤမ့မ့ၢ်လၢဖိၣ်ဃဲဒီးဖီၣ်ဟုတ့ၢ်အီၤတဲအီၤ, တလိၣ်သးဆံးတဂ့ၤနီၤ, ယကအိၣ်လၢနကပၤ, ဒ်လဲၣ်ဂ့ၤဒ်လဲၣ်ဂ့ၤ ယကဂုာ်ကျဲးစၢးမၤတၢ်သပှၢ်ပှၢ် ဒ်သိး ပဟံၣ်ဖိဃီဖိသ့ၣ်တဖၣ် ကအိၣ်ဘၣ်မုာ်မုာ်ခုၣ်ခုၣ်န့ၣ်လီၤ. ဖိၣ်ဃဲန့ၣ်မၤတပှၢ်ပှၢ်, မ့မ့ၢ်ပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ် တၢ်ဟဲဟးန့ၣ်လီၤ, အဲၣ်ဒိးပှ့ၤတၢ် present တသ့ၣ်ညါဘၣ်ကဘၣ်ပှ့ၤတၢ်မနုၤလဲၣ်. ဟဲပှ့ၤဝဲဒၣ်ကျီၢ်ညၣ်ဃ့ဒီး ဟ့ၣ် present လိာ်သးပှၢ်တနီၤနီၤန့ၣ် ဟဲပှ့ၤဒီဒူၣ်ဒီထၢ ဖိၣ်ဃဲအကျီၢ်ညၣ်ဃ့သ့ၣ်တဖၣ်န့ၣ် မၤတလၢနီတစိၤဘၣ်နီၤ. ဖိၣ်ဃဲန့ၣ် ဘၣ်ငါအါထီၣ်ဝဲဒၣ်ပျဲၢ်, ဒီးတသ့ၣ်ညါကဘၣ်ငါအါထီၣ်ပျဲၢ်ယၤလဲၣ်နီၤ. အဃိန့ၣ် အဝဲတဲအိၣ်သကိးတၢ်ဒီးအမိၢ်ဒီးအမိၢ်တဲအီၤ, တၢ်မၤတခိၣ်အံၤဒီး ပမၤကျီၢ်ညၣ်ဃ့ယဲဒီး ပမၤလၢပကစၢ်ခိၣ်ထဲတပ့ၢ်လၢၤဘၣ်, ပကဘၣ်ငါဝဲဒၣ်ပှၤဂုၤပှၤဂၤဟဲမၤစၢၤပှၤဒီး ပကဘၣ်မၤအါထီၣ်န့ၣ်လီၤ. ခဲကဲပှၤလိၣ်ဘၣ်အါမးနီၤ. အဃိန့ၣ် အဝဲသ့ၣ်တ့လဲၢ်ထီၣ်ဝဲဒၣ်တၢ်လီၢ်တတီၤလၢအဝဲသ့ၣ်ကဖံးတၢ်မၤတၢ်အလီၢ်န့ၣ်လီၤ. ဝံၤဘျီန့ၣ်နီၤ, တယံာ်ဘၣ်ဒီးနီၢ်ဖိဖီန့ၣ် အဖိအိၣ်ဖျဲၣ်ထီၣ်ဒီး ပှၢ်တဘျီညါအံၤ ဖိၣ်ဃဲန့ၣ်သးခုရၣ်ဒိးန့ၢ်ဘၣ်ဝဲဒၣ်အဖိခွါတဂၤနၤဧၢ. ဖဲန့ၣ်မ့ၢ်နီၢ်ဖိဖီဒီး ပှၢ်နီၢ်ကစၢ်န့ၣ်နီၤ, တူၢ်ဘၣ်ဝဲဒၣ်မုာ်ဂ့ၤမးန့ၣ်လီၤ. လၢဟဲအိၣ်ဘၣ်ဒီးဖိၣ်ဃဲန့ၣ် ခီပညီအတၢ်ဃုထၢန့ၣ်တကမၣ်ဘၣ်နီၤ. တၢ်သူၣ်ဖှံသးညီဒီးအိၣ်, တၢ်လဲၤထီၣ်ထီအိၣ်, တဘျီညါအံၤငါဝဲဒၣ်ဒီးပျဲၢ်သၢဂၤလွံၢ်ဂၤဟဲမၤစၢၤတၢ်, ဒီးအဝဲသ့ၣ်လဲၤဆါအါထီၣ်ကျီၢ်ညၣ်ဒီး ပှၢ်ဆါဝဲဒၣ်ဂ့ၤမး, တဘျီညါကျိၣ်စ့သ့ၣ်တဖၣ်န့ၣ် အါထီၣ်ကွ့ၢ်ကွ့ၢ်န့ၣ်လီၤနီၤ. ဘၣ်တနံၤနီၢ်ဖိဖီန့ၣ် ဖိၣ်ဃဲအမိၢ်န့ၣ်ဟဲလၢအအိၣ်ဒီးတဲအီၤန့ၣ်လီၤ. ဖိမုၣ်နီၢ်ဧၢ, နတၢ်အံၤနတက့ၤလၢနမိၢ်နပၢ်အိၣ်ဘၣ်ဖးယံာ်လံ. နက့ၤဟးလၢအဝဲသ့ၣ်အိၣ်တထံၣ်မး, ဘၣ်သ့ၣ်သ့ၣ် အဝဲသ့ၣ်န့ၣ်ကနၢ်ပၢၢ်နၤန့ၣ်လီၤ, မ့ၢ်ထံၣ်ဝဲဒၣ်အလံၤခွါတဂၤအံၤနီၤ. က့ၤကလီၤထီၣ်, က့ၤဃ့ပျၢ်န့ၣ် တၢ်ကမၣ်လၢအပူၤကွံာ်သ့ၣ်တဖၣ်န့ၣ်. ဖဲန့ၣ်နီၢ်ဖိဆိကမိၣ်ထံအီၤတစိၢ်ဖိဒီး တဲဝဲဒၣ်ဖိၣ်ဃဲန့ၣ်လီၤ, မ့ၢ်ယဲန့ၣ်လၢဂီၤန့ၣ် ယကက့ၤလၢယမိၢ်ယပၢ်အိၣ် လဲၤဒ်သိးသိးဝံၤလီၤနီၤ. အဃိန့ၣ် လၢဂီၤတနံၤအဝဲသ့ၣ်ဒီမါဝၤခံဂၤန့ၣ်နီၤ, ပီလၢသးခံဒီးလဲၤဝဲဒၣ်လၢ နီၢ်ဖိဖီဟံၣ်န့ၣ်လီၤ. မ့မ့ၢ်လၢနီၢ်ဖိဖီအမိၢ်ပၢ်ဒီး ပှၢ်ထံၣ်ဝဲဒၣ်အဖိမုၣ်ဟဲက့ၤလၢအအိၣ်ဒီး ဖိၣ်ဃဲနီၤ, ဒီးဖိၣ်ဃဲဒ်ဟးတကျဲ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  ဖိၣ်ဃဲကၠီၤဒီးတၢ် present နီၤ, ဒီးကျီၢ်ညၣ်ဃ့ ထံၣ်ဝဲဒၣ်ဒီးလံၤမုၣ်ထံဃီန့ၣ် ပှၢ်ကရီလဲၤစံၣ်အီၤလၢဖိမုၣ်အိၣ်ဒီးဖီၣ်အုဖိမုၣ်ဒီးတဲဝဲဒၣ်ဖိမုၣ်နီၤဧၢ, သးခုဒိၣ်မးလၢထံၣ်ဘၣ်နၤန့ၣ်လီၤနီၤ, လၢအပူၤကွံာ်န့ၣ် နသ့ၣ်ညါယၤဒီး ပှၤန့ၣ်ပမၤတၢ်ကမၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. ပတဲဆါဝဲဒၣ်ဖိၣ်ဃဲ ဒီးပဆိကမိၣ်လၢနမ့ၢ်အဲၣ်လိာ်သးဒီးဖိၣ်ဃဲန့ၣ် ဖိၣ်ဃဲကွၢ်ထွဲနၤတဂ့ၤဘၣ်, ဒီးခဲကဲပထံၣ်လၢနတၢ်အိၣ်မူဂ့ၤထီၣ်ကဲန့ၣ် ပသးခုဒိၣ်မးနီၤ. နသ့ၣ်ညါယၤ စီစီတဂၤလၢပဆိကမိၣ်လၢပကဃုလၢနဂီၢ်န့ၣ်နီၤ. ခဲကဲခီဖျိလၢ အဲၣ်ဘၢဝဲဒၣ်ပိာ်မုၣ်တဂၤဝံၤတဂၤတဂၤဝံၤတဂၤအဃိန့ၣ်နီၤ, လၢအဃိန့ၣ်ပိာ်မုၣ်န့ၣ် ဟဲဒၢဒီဒူၣ်ဒီးဃုအီၣ်တၢ်မူးကူးမူးကမၣ်နီၤ, ဟဲအီၣ်လီၤဒီဒူၣ်ဒီထၢန့ၣ်လီၤတဲဝဲ. ကိးညါလၢနတဃုထၢဝဲဒၣ်စီစီဘၣ်န့ၣ်လီၤ. နမ့ၢ်ဃုထၢဒီးမုၢ်မဆါတနံၤညါအံၤန့ၣ် ပတၢ်အိၣ်မူ နတၢ်အိၣ်မူ ပဟံၣ်ဖိဃီဖိန့ၣ် ကမၤသးဒ်လဲၣ်ပတသ့ၣ်ညါဘၣ်နီၤ. ဒီးဖဲန့ၣ်ပှၢ် အဝဲသ့ၣ်န့ၣ် ဒီမါဝၤခံဂၤန့ၣ် ကလီၤထီၣ်ဝဲဒၣ် အမိၢ်ပၢ်ဝံၤနီၤ, ဟ့ၣ်လီၤဝဲဒၣ် present ဝံၤလီၤန့ၣ်နီၤ, တဲဝဲဒၣ်အမိၢ်ပၢ်န့ၣ် မ့ၢ်ချုးန့ၣ်လဲၤဟးအိၣ်သကိးသ့နီၤတဲဝဲ, လၢစံာ်ပျီပူၤန့ၣ်နီၤ ခဲကဲအိၣ်ဒီးကျီၢ်ဒီဒူၣ် အိၣ်ဝဲဒၣ်ဒီးပျဲၢ်တဘျုးဂၤ, ပှၢ်အမိၢ်ပၢ်ဒီးအဲၣ်ဒိးထံၣ်အဃိန့ၣ်လဲၤန့ၣ်လီၤနီၤ. ပျဲတုၤလဲၤထံဃီန့ၣ် ပှၢ်ကွၢ်လီၤဝဲထံဃီန့ၣ် တၢ်လီၢ်ညါမုာ်ညါနီၤ, ထံၣ်အီၤဒီးဂ့ၤ ဒီးပျဲၢ်သ့ၣ်တဖၣ်န့ၣ် ဖံးတၢ်မၤတၢ်ဆါကျီၢ်ညါအီၤဒီးန့ၢ်ဒီဒူၣ်ဒီထၢ, ကျိၣ်စ့တဘျီညါတလိၣ်တဲလၢၤတဂ့ၤနီၤ, သူၣ်မးတလၢာ်လၢၤဘၣ်န့ၣ်လီၤ. ဒီးလၢခံကတၢၢ် ဖိၣ်ဃဲဒီး အမါနီၢ်ဖီဖီန့ၣ်နီၤ, အဝဲသ့ၣ်န့ၣ် ပူဘၣ်အံၤဝဲဒၣ်တၢ်အိၣ်မူ, ဒီးအပျဲၢ်အဘီၣ်ဒီးအိၣ်ဟံၣ်ဃီ, မ့မ့ၢ်လၢအမိၢ်ပၢ်ဒီးပှၤ သူၣ်မံသးမံဒိၣ်မးလၢ ဖိမုၣ်သးဘိဒီးတိဘၣ်လိာ်သးဒီးဖိၣ်ဃဲန့ၣ်လီၤနီၤ. ဒီးမ့မ့ၢ်လၢဖိၣ်ဃဲအမိၢ်ဒီး ကွၢ်ဝဲဒၣ်ဖိခွါမဲာ်ဒီးနီၤ, ကန့ၣ်မဲာ်ထံမဲာ်နိလီၤညီမးယဲလီၤ. ဆိကမိၣ်လၢသးပူၤ ယဖိခွါတဂၤအံၤဖးဖျဲးညါ, တုၤဒၣ်လဲာ်အခီၣ်ဒ့တဂ့ၤဘၣ်သနာ်က့ အတၢ်အိၣ်မူန့ၣ်စးထီၣ်လၢအအိၣ်ဖျဲၣ်လီၤတုၤလၢခဲခဲန့ၣ် တဟ့ၣ်ဆူၣ်နီတဘျီဘၣ်. အနီၢ်ကစၢ်န့ၣ်ဘံၣ်လီၤမဲာ်ဒီးပှၤ သူၣ်မံသးမံလၢအဖိခွါတဂၤအံၤအပူၤဒိၣ်မးန့ၣ်လီၤနီၤ. ဒီးပူတယုၢ်ဒီးကတၢၢ်ကွံာ်ဝဲဒၣ်ဖဲအံၤန့ၣ်လီၤ. ဒီးယနာ်သပှၢ်ကတၢၢ်လၢပဝဲဒၣ်ကိးဂၤဒဲးကနၣ်ကမၢာ်န့ၣ်လီၤနီၤ. မ့ၢ်အဲၣ်ဒိးကနၣ်အါထီၣ်ဝဲဒၣ်ပူယကဲအံၤန့ၣ် သးပ့ၤနီၣ်ဟ့ၣ်ဂံၢ်ဘါနကၠီ တဂၤတ like တဂၤတ share တဂၤတ comment ဒီးသးပ့ၤနီၣ် subscribe ဝဲဒၣ် နကၠီ YouTube channel ဒ်သိးဒီး နကၠီမ့ၢ်ပာ်လီၤဝဲဒၣ်တၢ်အိၣ်မူတယုၢ်တဂ့ၤ နသုတတပျၢ်တဂ့ၤနီၤ. တၢ်ဘျုးကိးဂၤဒဲးနီၤ. မ်ယွၤကဆိၣ်ဂ့ၤ မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲး.